Welcome to Saw Karen Storybook. ကဲ ကဲ ဂီၤနံၤဟါနၤလၢအဂ့ၤကိးဂၤဒဲးနီၤ, ဒီပုၢ်ဒီဝဲၢ်သ့ၣ်နီၤ, ပှၤဒိကနၣ်တၢ်ဖိသ့ၣ်တဖၣ်, ဒီးတကတီၢ်အံၤဒုး ပဟဲက့ၤတိၢ်နီၣ်လီၤကဒီးပသးအသီတဘျီကဒီးလံနီၤ, ဒီး Saw Karen Storybook န့ၣ်. အဃိန့ၣ်ဒီး တကတီၢ်အံၤဒုး ယဟဲက့ၤန့ၣ်နီၤ, ယကတဲပၠးန့ၢ်ကဒီးသု ဘၣ်ဃးလၢ တမျၢ်စီၤက့ၤ, တမျၢ်စီၤက့ၤ, ယလီၤမၢ်ဒၣ်ဟုၣ်သုန့ၢ်တၢ်တဘျုးလၢအသီညါ. ဒီးမ့မ့ၢ်လၢတၢ်တကတီၢ်ညါဒ်န့ၣ်နီၤ, လၢမဟါလံအဝဲဒ်သိးလၢယအိၣ်ဆူၣ်အိၣ်ချ့ထီၣ်က့ၤန့ၣ်, မ့ၢ်တဲလၢတၢ်ကုာ်တၢ်ခူၣ်တၢ်ကူၣ်ဆဲအံၤနီတရၢန့ၣ်ဒုး အဝဲတဲလၢဂီၤလၢာ်လံ, အဝဲလွဲၢ်လၢကဝီၤဃီလံ. အဃိန့ၣ်န့ၣ် ယဟဲက့ၤဒီးယကတဲပၠး ယကတဲက့ၤတၢ်လ့ပျၢၤဒ်သိးလၢညါပူၤကွံာ်အသိးလီၤ. ယတဲဝဲဒၣ်စီၤက့ၤတဖျၢၣ်, စီၤက့ၤဒုးအအိၣ်အကူၣ်တထီဘၣ်, အိၣ်ဒီးဖဲန့ၣ်ဃိးကူၣ် နွံကူၣ်ဃိးကူၣ်လီၤ. အဃိန့ၣ် စီၤက့ၤအဂ့ၢ်အကျိၤမ့ၢ်ကတၢၢ်န့ၣ် ယကတဲန့ၢ်သုလၢ မုၢ်ယဲၢ်ဖဲ, မုၢ်ယဲၢ်ဖဲ, ပှၤလၢမ့ၢ်အဲၣ်ဒိးကနၣ်ဝဲဒီး အဝဲကိး like ကိး subscribe ကိး comment ကဲ. အဃိန့ၣ်ဒီးတမံၤဂ့ၤတမံၤဂ့ၤ ပတမၤယံာ်မၤနီၢ်တဲထီထီၣ်တၢ်လၢၤဘၣ်. တၢ်ဂ့ၢ်တၢ်ကျိၤလီၤတိၢ်လီၤဆီမ့ၢ်အိၣ်န့ၣ်န့ၣ် ပကတဲအီၤလၢပူဖိမ့ၢ်ကတၢၢ်မး, ပကလဲၤလၢစီၤက့ၤအဂ့ၢ်အကျိၤ အကူၣ်လွံၢ်ကူၣ်တကူၣ်အံၤန့ၣ်လီၤ. ဝဲနၤတဘျီဒ်န့ၣ် တၢ်တဲဝဲစီၤက့ၤဒီးအသကိးဖဲန့ၣ်သၢဂၤန့ၣ် အသုသ့ၣ်ဒီသကိးလွံၢ်ဂၤန့ၣ်န့ၣ် ပှၤလဲၤဝဲလၢတဝီမုၢ်နုာ်တဖျၢၣ်န့ၣ် လဲၤဒီးလဲၤ လဲၤ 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 မ့ၢ်တဲလၢဖုၣ်န့ၣ် ပှၤတၢ်လဲၤဝဲတၢ်ဒီဒီသီကျဲညါက့ၤ ဝဲတုၤလၢလဲၤဝဲတုၤလၢတဝီဃၢၤတဘျီဒ်န့ၣ် နတလဲၤဝးလၢတဝီပူၤတဘျီဃီဘၣ်နၤဧၢ, လဲၤအိၣ်ဝဲမၤသးလၢ တဝီဃၢၤန့ၣ် တၢ်ခဲတီၣ်ဒီးတကဲးန့ၣ် အသုသ့ၣ်လဲၤအိၣ်ခူသူၣ်ဝဲဖဲန့ၣ်ဃဲ ပှၤအိၣ်ခူသူၣ်ဝဲဖဲန့ၣ်ဃဲန့ၣ် တီၢ်လီၤဝဲအလီၢ်အကျဲန့ၣ် ပှၤတဲတသ့လၢၤဘၣ်. ပဟးဆှးဟးကွၢ် ဟးဆှးဟးကွၢ် ပှၤလဲၤကွၢ်ဝဲတဝီန့ၣ်ဒုး န့ၣ်တဘျုးလၢအသီညါက့ၤနီၤ, ကထီၣ်ဘးခံသီသၢသီလၢညါ. အဝဲတဘျီန့ၣ် တၢ်တဲဝဲဘၣ်တနၤနၤဧၢ, ဘၣ်တနၤန့ၣ် ကဘၣ်လၢ 7 နၣ်ရံၣ်ဘျဲၣ်ဘျဲၣ် 8 နၣ်ရံၣ်လံ. အဃိန့ၣ်ဒီး ပှၤဒ်သိးလၢ ပှၤဒူဖိပှၤတဝီဖိ ပှၤကူပှၤကညီလၢအိၣ်ဝဲလၢတဝီဖဲန့ၣ်တဖျၢၣ်ဒ်န့ၣ် မ့ၢ်ဘၣ်ဃးလၢတၢ်လုၢ်နီၢ်နီၢ်ခိသးသမူန့ၣ်ဒီး ပကတဲဒ်မး အိၣ်ဝဲဒၣ်လၢ ပှၤဖဲးအီၣ်ခုးဖဲးအီၣ်သံ, မ့မ့ၢ်ဒ်သိးလၢပှၤထူစံာ်လိာ်ပှၤဒ်တအိၣ်ဘၣ်, အိၣ်ဒၣ်လၢပှၤဖဲးအီၣ်ခုးဖဲးအီၣ်သံတၢ်တရၢန့ၣ်လီၤ. အဝဲတဘျီဘျီဒ်န့ၣ် ပှၤဒူဖိတဝီဖိ ပှၤဟံၣ်ဖိဃီဖိတနီၤနီၤလၢမံဆိတနီၤဒီးမံ လၢတမံဘၣ်တနီၤဒီးတမံဘၣ်. အဝဲတဘျီဒ်န့ၣ် အဝဲစီၤက့ၤဒီးအသကိးသၢဂၤန့ၣ် သုသ့ၣ်န့ၣ်ကွၢ်ဒီးယၤခီယၤခီ တၢ်တဲအီၤကဲခွါ ကၠီကစးထီၣ်ယတၢ်ရဲၣ်တၢ်ကျဲၤတထံၣ် ဆိကမိၣ်လၢ 7 နၣ်ရံၣ် 8 နၣ်ရံၣ် လၢမုၢ်ခံလီၤတုၤလီၤဒုး ပလဲၤတဘျီတၢ်လီၤသ့နၤ, တၢ်တဲအီၤကဲ ready ဒီး ready လီၤဝဲန့ၣ် ပှၤမၤလၢကီၤလၤဝါကျိာ်ယံၤနၤဧၢ. အဝဲတဘျီန့ၣ်စီၤက့ၤန့ၣ် အဝဲရူးထီၣ်ကဒီးတၢ်အူတၢ်ပီဒ်နၤဧၢ. အဝဲကဝီၤဒီးဝဲဟီၣ်ခိၣ်ဖဲန့ၣ်လၢစုဒ့လိၤတပၤတကဝီၤဝံၤန့ၣ် ဝဲအဝဲပထုကဖၣ်ထီၣ်ဝဲမ့ၢ်အပသရံး နူနးကးသရၣ် ဆၣ်သရၣ် ဝါလါသရၣ် ဟးမ့ၢ်မၤလၢသရူးကျိာ် ပယီၤကျိာ် ပှၤကီၤလၤဝါကျိာ်သ့ၣ်ညါဘၣ်. ပရူးထီၣ်ဝဲနံၤနူ နံၤနူ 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 ထုကဖၣ်သးကမဲာ်တၢ်ဝံၤန့ၣ် ပဖးပျဲၢ်ပပျၢ်လီၤ အူဖး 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 သၢထံၣ်နၤ, ဝံၤန့ၣ် ဖးပျဲၢ်ဃံဒီးဝဲဟီၣ်ခိၣ်လၢ တၢ်ဖးဖီဘျီဒ်န့ၣ် ဟီၣ်ခိၣ်န့ၣ်ဒ်လီၤမးလၢ အဝဲကနၣ်တဘျီဖိန့ၣ် တၢ်တဲဝဲအါ ဒ်သိးလၢ တဝီပူၤန့ၣ် တၢ်ဘှံးညါမးခဲလၢာ်ခဲဆ့န့ၣ် တဲတသ့လၢၤဘၣ်. မ့ၢ်ဆွံမ့ၢ်ထီမ့ၢ်ထိၣ်မ့ၢ်ဆီမ့ၢ်ဆၣ်ဖိကီၢ်ဖိန့ၣ် ပှၤတၢ်တဲဝဲဘှံးပြး တဘျီဒ်န့ၣ် ပှၤသုသ့ၣ်ဒီသကိးလွံၢ်ဂၤန့ၣ် လဲၤလီၤဝဲလၢတဝီပူၤနၤဧၢ. လဲၤလီၤဝဲလၢတဝီပူၤန့ၣ်န့ၣ် ပှၤသုသ့ၣ်န့ၣ်ဟးထီၣ်ဃိဝဲပှၤဒၢး တဘျီညါဒုးထီၣ်ဃိပှၤဒၢးန့ၣ် မ့ၢ်ဘၣ်ဃးဒ်သိးလၢပှၤတ့ၢ်လီၢ်ခံတပၢၢ်လီၢ်ခံလၢပှၤဘုဘ့ၣ်ခးသးပှၤ အသုသ့ၣ်တမၤဝဲအါအါလၢၤဘၣ်နၤဧၢ. ပှၤလဲၤကွၢ်ဝဲတဝီတဖျၢၣ်န့ၣ် မ့ၢ်ဘၣ်ဃးဒ်သိးလၢပှၤကိာ်ဘိလိၤ ပှၤစုဒ့လိၤ ပှၤခီၣ်ဒ့လိၤ မ့ၢ်ပှၤတနီၤနီၤဒ်လၢနီၤ တၢ်မၤသ့အီၣ်သ့တနီၤဒ်အိၣ်က့ၤတဝီဖိတဖျၢၣ်န့ၣ် ဝဲတနီၤနီၤလၢကိာ်ဘိလိၤန့ၣ် လံာ်က့ၤနၤဖဲ ပှၤသုသ့ၣ်ဟံးကျးတဲဝဲ အဝဲတဘျီန့ၣ် ဟးဝဲပှၤဒၢးတဖျၢၣ်ဝံၤတဖျၢၣ် တဖျၢၣ်ဝံၤတဖျၢၣ်နၤ ပှၤလဲၤဒီးလဲၤ လဲၤလဲၤန့ၣ်ဟဲဒီးတၢ်န့ၣ် တၢ်တဲဝဲပှၤကဘၣ်လၢ တဝီ ဘူးထီၣ်လၢတဝီအခံလီၤ ကန့ၣ် ပှၤဟဲတုၤလၢတဝီခံလီၤန့ၣ် တၢ်တဲဝဲပှၤအိၣ်ဒၣ်ဒီးဒၢးဖဲန့ၣ်တဖျၢၣ်က့ၤနၤ. ဒီးတဖျၢၣ်န့ၣ် မၤသးအိၣ်လၢတၢ်ကတီၢ်ထံန့ၣ်, အဝဲတဘျီန့ၣ်ဒီး မ့မ့ၢ်လၢအသုသ့ၣ်လွံၢ်ဂၤန့ၣ် ပှၤဟးဃိဝဲပှၤဒၢးဝံၤ ဒုးဖဲနီၣ်တၢ်တခွ့ၣ်တခွီၣ်န့ၣ် ဃုဝဲဝံၤလၢာ်လံ. ဘၣ်ဆၣ်သနာ်က့န့ၣ် အမဲာ်သၣ်ချံန့ၣ် လဲၤကျံးဘၣ်လၢလၢ်တပၤန့ၣ် အဝဲထံၣ်လၢ ပှၤဒၢးဖိဖဲန့ၣ်တဖျၢၣ်န့ၣ် ဒၢးတဖျၢၣ်န့ၣ် မ့ၣ်အူခံကပီၤဃီဃီဒီး စီၤက့ၤဖုမးဆၢဖုနီၤ ဖးဖျဲးကိး ဟံး ခွါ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  ဟံးသံထီၣ်မံဟဲကွၢ်မ့ၢ်ချ့ ဟဲကွၢ်မ့ၢ်ချ့. အသကိးသၢဂၤန့ၣ် ဟဲက့ၤညါထုထုထု ဝ့ၢ် ဝဲဟဲပ့ၤတဲဝဲ ဝ့ၢ် မၤမနုၤလီၤခွါ, တဲခွါဧၢ, ဟံး နကွၢ်ခွါန့ၣ် ပှၤဒၢးကပီၤလၢန့ၣ်တဖျၢၣ်, ကမ့ၢ်သးလၢပှၤမံပှၤဂဲၤဒီးပှၤမ့ၣ်အူခံသ့ၣ်ပံး ဒီးအါလၢပှၤမ့ၣ်အူခံပံးလီၤဒီး နတၢ်န့ၣ်ပှၤဆိခံပံးကပီၤလၢန့ၣ်တဖျၢၣ်, လဲၤကွၢ်ကၠူထံနၤ. အသုသ့ၣ်န့ၣ် ဟဲဘူးထီၣ်ဘူးထီၣ်ဘူးထီၣ်တဘျီန့ၣ် နပှၤတၢ်တဲဝဲပှၤလၢဒဲတဖိတဖျၢၣ်နီၤ တၢ်တဖျၢၣ်န့ၣ် တမ့ၢ်လၢဒၢးဘၣ် အဝဲမၤသးဒ်သိးဒီးဒဲကါန့ၣ်, အတၢ်န့ၣ်အိၣ်ဝဲဒၣ်ဖဲန့ၣ် မ့ၢ်တိၤရဲၣ်ထူဧါ ပနွဲၣ်ထူဧါ သဲထူဧါ အိၣ်ဖဲန့ၣ်အခီၣ်ထံးကပိာ်ကပၤန့ၣ် အိၣ်ကဲသၢထူၣ်လွံၢ်ထူၣ်လွံၢ်ထူၣ်ဃုထူၣ်န့ၣ် အသုသ့ၣ်န့ၣ် တဖျၢၣ်န့ၣ်လဲၤကစီၤဝဲဘူးထီၣ်ဘူးထီၣ်ကွၢ်လၢဒဲပူၤနီၤ, အတၢ်တဲအီၤဖျဲၣ်ကွၢ်, ဒီးတၢ်တဖျၢၣ်ယဆိကမိၣ်သးလၢဒၢးကမ့ၢ်လၢဒၢးဖးဒိၣ်ဖးဒုး နီတဘျီဧါ တၢ်ကဲဝဲဒဲဖိ ပှၤအိၣ်ဝဲန့ၣ်လီၤ ယဲၢ်ဂၤလွံၢ်ဂၤယဲၢ်ဂၤလၢနတၢ်ဒဲဖိလီၤခွါ, တမ့ၢ်ဒၢးဘၣ်နၤ, တမ့ၢ်ဒၢးဘၣ်နာ်က့န့ၣ် ကွၢ်ကၠူဒံး, အသုသ့ၣ်လဲၤကွၢ်ကွၢ်ကွၢ်လၢ အပီၢ်တီၢ်ခံန့ၣ်ထံၣ်ဝဲလၢဖုသးပှၢ်တဂၤန့ၣ် ဝဲတၢ်တဲဝဲဖုသးပှၢ်တဂၤန့ၣ် အတၢ်မၤတၢ်တစိၤက့ၤ, မ့ၢ်အတၢ်မၤမတၤဒုးမၤမတၤဒီး အသုသ့ၣ်ကွၢ်ဝဲတဖျါက့ၤဘၣ်, အတၢ်မၤတၢ်တစိၤက့ၤ, သီဝဲကျိးကျဲ ကျိးကျဲန့ၣ် ပှၤသုသ့ၣ်လဲၤကစီၤဘူးထီၣ် ဘူးထီၣ်ဘူးထီၣ်ဒီး ဖုသးပှၢ်နာ်ဝဲတဘုကဒီးထွံၣ်နီတဒုယံၤဘၣ်နၤ, ဝဲတုၤလၢလဲၤဝဲတုၤန့ၣ် တၢ်တဲဝဲ ဝ့ၢ်သုသ့ၣ်န့ၣ် ဖုမၤဆၢပုၢ်နၤအါ ထံၣ်ဝဲဖုသးပှၢ်ဒီး တၢ်တဲဝဲဘံၣ်တၢ်လၢဘျၢလံဒီး မဲာ်သၣ်သွံတဖံး ဝ့ၢ်စုဒုတၢ်တဲဝဲကမီၤထီခီၣ်ကမဲာ်ထီအါအါသးပှၢ်ဒုကဘၣ်လၢနံၣ် 80 90 လၢန့ၣ်သု, ညါပှၤဖးဒိၣ်ညါပှၤဖးန့ၣ်, တဘျီန့ၣ်ဒီး စီၤက့ၤကွၢ်ဒီးယၤခီယၤခီ အ့ဟ့ၣ် ဖုသးပှၢ်တဂၤအံၤ ဖဲလဲၣ်နၤ ကံမဲာ်သၣ်ကရူထီၣ် တၢ်အူတၢ်ပီ, ကိးလၢတၢ်အူတၢ်ပီမ့ၢ်အသရၣ်မၤလိလၢညါ, ဒီးတၢ်အူတၢ်ပီဒီး ဖျဲးဖုသးပှၢ်ဂၤတမံၤ တဘျီန့ၣ်န့ၣ် ကွၢ်ယၤခီ ယၤခီနၤ ပှၤဘၣ်ဒီးတသ့ၣ်ညါယံၤဘၣ်နၤဧၢ, ဝဲဒီးတၢ်တဲဝဲဖုသးပှၢ်တဂၤန့ၣ်ဒီး ဖုသးပှၢ်က့ၤလီၤ. ဖုသးပှၢ်တနၤဝဲအနၢ်တအၢလီၤဒီးဝံၤဝဲန့ၣ်, ဝဲဖုသးပှၢ်တဂၤန့ၣ်အနၢ်တအၢနၤဧၢ, ဝဲအဂၤတမံၤန့ၣ် တၢ်တဲဝဲဖုသးပှၢ်တဂၤန့ၣ် သးပှၢ်တကဲတကီတကးလၢၤဘၣ်မဲာ်ညါန့ၣ် အဝဲလီၤဖိသၣ်က့ၤလၢာ်ကၠီနီၤ အဝဲကွၢ်ဒီးဝဲသၢဂၤန့ၣ်ကွၢ်ဝဲန့ၣ်, ဝဲဖုသးပှၢ်တဂၤန့ၣ် အဝဲမၤဘျဲးဝဲဒၣ်သဲးသးနၤဧၢ, ဒ်သိးဒီးပှၤကညီလၢပျၢၤလၢညါန့ၣ် သုသ့ၣ်န့ၣ် အီၣ်သဘျုးဒၣ်တၢ်ခါညါဆူၣ်မးနၤဧၢ, ခဲခဲအံၤန့ၣ် အိၣ်တနီၤဒံး, ဝဲတနီၤနီၤန့ၣ် မဲာ်သူဘျ့ဂီၤလီၤ. ဝဲတဘျီဘျီန့ၣ်ဒီး နကွၢ်အါ ဖုသးပှၢ်တဂၤတၢ်တိၢ်ဘျဲးဝဲသဲးသးနၤဧၢ, တိၢ်ဝဲလၢဝးပီပူၤန့ၣ် ကျီကျဲ ကျီကျဲတၢ်ကစၢ်သးပှၢ်လီၤဒုး ဂံၢ်တအိၣ်ဘါတအိၣ်လၢၤယံၤဘၣ်. ကွၢ်ဝဲဟု ကွၢ်ဒီးယၤခီယၤခီဟု လၢဖုသးပှၢ်တဂၤန့ၣ် အစုဒ့လိၤန့ၣ် တၢ်တဲဝဲဒၣ်အဝဲထံၣ်ဝဲလၢပသံလၢာ်ဂီၤတဘိနၤဧၢ, ဝဲပသံတဘိန့ၣ် အတၢ်မဲာ်သၣ်ချံလၢလၢာ်န့ၣ် မဲာ်သၣ်ချံကပီၤဂီၤစ့ၢ်ကီးလီၤ. စီၤက့ၤကဲဝဲလံနၤ တၢ်တဲဟ့ၣ် ခွါခွါခွါ ဟဲလံဒံး ဟဲလံဒံး, အသကိးခွါသၢဂၤန့ၣ် အတၢ်ဟဲဂီၤလၢအအိၣ်န့ၣ် အဝဲကွၢ်န့ၣ် လံ ခွါ နကွၢ်လၢဖုသးပှၢ်တနၤ စုဒ့လိၤန့ၣ်ဒ်န့ၣ် တၢ်ကပီၤဂီၤဂီၤဘိန့ၣ် ကွၢ်လီၤဂာ်လၢပသံနၤဧၢ, သ့ၣ်ကွၢ်ယၤခီယၤခီ ဒီးခွါ ပသံယဲၢ်မၤကၢ်လီၤ, မၤကၢ်လဲၣ်မၤကၢ်လီၤ ဖုသးပှၢ်တဂၤ သးပှၢ်လီၤဖိသၣ်လံဒီးကဲခွါ, တၢ်မံၤဂ့ၤတမံၤဂ့ၤ ပလဲၤဝးဒီးပဖီၣ်တံၢ် သးဘ့ၣ်န့ၣ် ပသံမ့ၢ်န့ၢ်န့ၣ် ပတၢၢ်ဝံၤလီၤ တမ့ၢ်လၢနတၢ်ကိးပသူဝဲကဲဘၣ်ယဲ နတၢ်မၤဝဲလၢတဝီခံလီၤလ့ပၤန့ၣ် ပှၤဒၢးအိၣ်ကပိာ်ကပၤနးဘှံးလၢာ်လံဒီး တၢ်တဲဝဲအသုသ့ၣ်န့ၣ်လဲၣ် အသကိးန့ၣ်လၢစီၤက့ၤအသကိးန့ၣ် အိၣ်ဝဲဒၣ်ဖဲန့ၣ်တဂၤနၤဧၢ အတၢ်လဲၤထီၣ်လၢဃီတံၢ်ခိၣ်နၤ ဟဲထီၣ်ဝဲကြီကြဲးကြီကြဲးဘၣ်လၢဖုသးပှၢ်န့ၣ် တပာ်သူၣ်ပာ်သးက့ၤဘၣ်တဲဝဲ, အဝဲဖးပျဲၢ်ဟဲထီၣ်တုၤန့ၣ် ဝဲဖီၣ်တၢ်အံၤဝဲဖုသးပှၢ်န့ၣ် ဖုသးပှၢ်ကိးညါ တၢ်လံၤသ့ၣ် သုကဲမတၤတဂၤလၢ် ဝဲတမျၢ်တရၢန့ၣ်ဒုး တမ့ၢ်လၢသုသ့ၣ်မၤဘၢမဲာ်ယံၤဘၣ်. တဘျီန့ၣ်တဘ့ၣ်အဖိန့ၣ် သုသ့ၣ်လွံၢ်ဂၤန့ၣ် ဝးဒီးလၢဒဲပူၤန့ၣ် ဝဲဖီၣ်တံၢ်ဝဲဖုသးပှၢ်န့ၣ်, ဝဲဖီၣ်တံၢ်ဖုသးပှၢ်လီၤဒုး တၢ်တဲဝဲဖုသးပှၢ်န့ၣ် ဂဲၤပျုၢ်တန့ၢ်က့ၤဘၣ်နီၤ လၢလံကျိာ်န့ၣ်, ဝဲသုသ့ၣ်ဖီၣ်တံၢ်ဝဲန့ၣ်န့ၣ်, နတဘျီန့ၣ် ပှၤစီၤက့ၤန့ၣ် တၢ်တဲဝဲ အဝဲယူလီၤဝဲဖုသးပှၢ်ပသံဘိန့ၣ် ဟဲလီၤဖျီ လၢယူလီၤဖုသးပှၢ်ပသံ ခးတဘျီန့ၣ် ဖုသးပှၢ်န့ၣ် ဂဲၤတရီယၤ, စီၤက့ၤဖုမၤဆၢဖုနီၤ, အိၣ်ဖုသးပှၢ်တဂၤ ခီၣ်ဒ့ကမီၣ်လီၤစဲ ဃံကမီၣ်လီၤစဲဒီး ဂဲၤဒီးဆိၣ်တံၢ်ကျံယၤ, တဘျီန့ၣ် ဖုသးပှၢ်ကွၢ်ဃီမဲာ် ဖုလံ, ဆီက့ၤဖုပသံလဲၣ်ဒ်နၤ, ပသံးတဘိန့ၣ် အကဲဝဲနဖံပာ်တ့ၢ်န့ၢ်သးမး, နဟံးတသ့ဘၣ် ဖံတဲ, ဖုတဲ, အလၢဖု, နသးပှၢ်တဃဲလံ ပသံးတဘိန့ၣ် နကမၤမတၤလဲၣ် ယကဟံးလီၤ. ဖုလံ, နဟံးတသ့ဘၣ် ဖုတဲ, ဖုနဖံန့ၣ် ပာ်တ့ၢ်န့ၢ်တၢ်အိၣ်တမံၤန့ၣ် ပသံးတဘိန့ၣ်လီၤ ဖုလံ, ဟံးတဂ့ၤ. ပှၤဖုသးပှၢ်န့ၣ် တၢ်တဲဝဲ တဲဝဲလၢမုာ်မုာ်ယဲနၤ တၢ်ဆီက့ၤဒီးဆီက့ၤက့ၤလီၤ. ဖါပျဲၢ်ကွၢ်ဒီးယၤခီယၤခီ ဟ့ၣ်တၢ်တဲအီၤဝဲဖှဲးစံ, ဖုသးပှၢ်ကဲကျီပျံၤဘၣ်တၢ်တခီ လၢကတခွ့လီၤန့ၣ် တၢ်တဲဝဲအသကိးဖဲန့ၣ်တဂၤန့ၣ်မၤသး, အဝဲအိၣ်ဘူးဒီးဖုသးပှၢ်နၤ, ဝဲတဘျီန့ၣ် ဖုသးပှၢ်ဆီၣ်ဆိထုပသံကွၢ်သးဃ့ခီခရါဘၣ်, လၢဒဲကပၤန့ၣ်ဟု, ဒဲလီၤပှီၤဖဲန့ၣ်ခီဖျိလၢဝဲဘၣ်ခီဘၣ်န့ၣ်, ဆီက့ၤဖုမၤဆၢဖုနၤ, တဘျီန့ၣ် အဝဲကွၢ်လီၤဝဲလီၢ်ခံန့ၣ် ဒဲန့ၣ်လီၤကအိၣ်ဖဲန့ၣ်တပၤ, တၢ်တဲအီၤဝ့ၢ်ဒီးဖု, နမၤယသကိးတဂၤန့ၣ်ကလီၤ. တၢ်လံ, ပသံးတဘိန့ၣ်ဟံးတဂ့ၤနီၤ, နဟံးဒုးဖုကကိးနပျိၤဒ်နၤ, ဆီက့ၤကိးလူဒီးက့ၤနၤဧၢ တၢ်တဲအီၤဝ့ၢ်ဖု, နသးပှၢ်တၢ်ဃဲလံဒီးနကကိးလၢယပျိၤခီ ဖုသးပှၢ်တဲအီၤ, ဖုလံ, နၤတဂၤဒီးနတၢ်တဲအါသံလီၤလဲၣ် ဟဲကၠီက့ၤဖံဖုပသံးမ့ၢ်ချ့, ဝဲဆီက့ၤန့ၣ်ဆွံလီၤဝဲလၢအထၢၣ်ပူၤကျ့ဒ့, တဘျီန့ၣ် ဟ့ၣ်ဒီးဖုသးပှၢ်ဒီးဖုသးပှၢ်တဘျီန့ၣ် ဖါပျဲၢ်ဟဲကညးထုထုထု, ဖါပျဲၢ်တီပံးဒီးစုခိၣ်သးလၢဘၣ်ဘၣ်ဒီးထိညါမးဖုသးပှၢ်န့ၣ် အခးတံၢ်န့ၣ်ထါ အသကိးအိၣ်တ့ၢ်ဖဲန့ၣ်ခံဂၤန့ၣ် ဖုမၤဆၢဖုနီၤ, အအံၤ, ဝဲတၢ်တဲဝဲဆီက့ၤထိဝဲဖုသးပှၢ်တဂၤန့ၣ်က့ၤထိဝဲလၢလၢကဒၢလီၤ, တၢ်တဲဝဲပှၤဝဲထိဝဲဖုသးပှၢ်တဂၤန့ၣ် ဖုသးပှၢ်ဘၣ်နီတမံၤဘၣ်နီၤဧၢ, တဘျီန့ၣ်ဆီက့ၤန့ၣ်ဖုမၤဆၢဖုနၤ, အဆီက့ၤဖုမၤဆၢဖုန့ၣ် မ့မ့ၢ်လၢဖုသးပှၢ်ဒုးတၢ်တဲဝဲပှၤ လိၤကသွံကဖးလံ, နတဘျီန့ၣ် ဖုသးပှၢ်တဂၤန့ၣ် ဒ်သိးဒီးအဝဲပှံၤတဂၤယဲ မ့ၢ်ထီၣ်ဂီၤန့ၣ်, ဖုလံ, နအံၤနကမၤတပှၢ်တၢၢ်လီၤမးနီၤ တၢ်အံၤ, နဆိကမိၣ်ဖုလၢမတၤတဂၤလီၤ, တၢ်ဘံအဖိန့ၣ် တၢ်တဲဝဲပှၤဖုသးပှၢ်န့ၣ် နထုးထီၣ်ဝဲဒၣ်လၢၢ်သးလၢအကိာ်ဘိလိၤတဖျၢၣ်နၤဧၢ, အဝဲလံာ်ဝဲဒၣ်ဒီးပစီၤဖဲန့ၣ်တဘိ ဝဲဖုသးပှၢ်န့ၣ် ထုးထီၣ်ဝဲဝံၤန့ၣ် လၢၢ်သးတဖျၢၣ်န့ၣ် ကနဲဝဲဒ်သိးဒီးလီၤလ့ချံဖိတဖျၢၣ်ယါန့ၣ်နီၤ တဒိၣ်ဘၣ်တဆံးဘၣ်. ဝဲဖုသးပှၢ်န့ၣ် ကမၢထီၣ်ဝဲလံနၤဧၢ, လၢဖုသးပှၢ်ကမၢထီၣ်ဝဲဒ်န့ၣ်, ဝဲတၢ်ဘံအဖိန့ၣ်, စီၤက့ၤဆၢထၢၣ်တတီၤခံန့ၣ် ဖုသးပှၢ်မဲာ်ညါလီၤနၤဧၢ, စီၤက့ၤနၤတကးထံသီထါ လၢသၢခီၣ်ခံန့ၣ် ကရီကရၢဘီ လၢခိၣ်လၢဒ်န့ၣ်ဘီ, အသကိးဖဲန့ၣ်ခံဂၤန့ၣ် ဖုမၤဆၢဖုနၤ, တဘျီန့ၣ် တၢ်တဲဝဲပှၤဖုသးပှၢ်တဂၤန့ၣ် ကသံၣ်အိၣ်တခိၣ်က့ၤ, ကသံၣ်တခိၣ်န့ၣ် တၢ်တဲဝဲမ့ၢ်မတၤတဂၤဆဲးန့ၣ် မတၤတဂၤဆဲးန့ၣ် ဒ်ဘၣ်တတဲဝဲက့ၤဘၣ်, တဲဝဲကသံၣ်တခိၣ်န့ၣ် ဖးန့ၢ်က့ၤလီၤနၤဧၢ, အမ့ၢ်သးကသံၣ်တခိၣ်န့ၣ်န့ၣ်, အတၢ်သးန့ၣ် ကဲဝဲဒၣ်လၢလၢၢ်, အကစၢ်န့ၣ် မ့ၢ်သးပှၢ်ထဲလဲၣ်ထဲလဲၣ်ဘၣ်ဆၣ်သနာ်က့န့ၣ် မ့ၢ်ကမၢထီၣ်ဝဲလၢၢ်လၢလံာ်ဝဲလၢအကိာ်ဘိလိၤတဖျၢၣ်န့ၣ် တဘျီန့ၣ်ဒုး ပှဲၤကံပှဲၤဂီၤလီၤ, မ့ၢ်ကံလၢပယီၤဖိတဲဝဲပှဲၤကံပှဲၤဂီၤဒုး ကဖးန့ၢ်လီၤ. ဝဲတၢ်တဲဝဲအသကိးခံန့ၣ်ခံဂၤန့ၣ် လၢကတခိၣ်အ့လီၤလၢဒဲခီၣ်ထံးန့ၣ်, ဖုသးပှၢ်လဲၤညါစံၣ်လဲၤသူန့ၣ် ဖုသးပှၢ် ပှၤတခါညါမးချၢဃံထူထူ, လီၤတဲာ်လၢဟီၣ်ခိၣ်လီၤ ဖူဖူအံၤ, ခွါဧၢ တၢ်တခီ လၢကတၢၢ်န့ၣ် ဖုသးပှၢ်တခိၣ်အ့လီၤလၢဒဲခီၣ်ထံး ဆူ ဝဲတၢ်တဲဝဲဖုသးပှၢ်ခးပာ်အုၣ်သုသ့ၣ်ဒ်န့ၣ် ရံးလီၤမးဖဲန့ၣ်ကိးဒုဒဲး, ရံးလီၤဖဲန့ၣ် အိၣ်တ့ၢ်စီၤက့ၤတဂၤနၤ, ဝဲစီၤက့ၤန့ၣ်ဂၢၢ်န့ၣ် တပျုာ်လီၤသးန့ၣ်ပှၤထုထုထု, ဟ့, တၢ်တီအ့ၣ်ဖု, အိ နၤတဂၤနရးလံနၤ, နတၢ်ဂ့ၤတၢ်ဝါတၢ်သ့တၢ်ဘၣ်မနုၤဒုးအိၣ်လဲၣ်, ဝဲထိဖုနကးထံး, ဖုသးပှၢ်န့ၣ်ကွၢ်ကွၢ် စီၤက့ၤဒီးဖု နတဲမနုၤလဲၣ်, နရးလံနၤတဂၤအံၤ, ဖုသးပှၢ်န့ၣ် တၢ်ဝဲကမၢဂၤဒီးလၢၢ်ဘျီဒုးတဲတၢ်တဘၣ်တၢ်တဲ အဟဲလီၤကူးသံစီၤက့ၤဟဲဂီၤ ပှၤစီၤက့ၤပျၢ်ညါဖုသးပှၢ်န့ၣ် ဆွံထါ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  ထိဒီးထိခးပာ်အုၣ်ဒီးခးပုၢ်, ထိဝဲဖဲန့ၣ်ထီၣ်ဘးသၢပနံးလွံၢ်ပနံးန့ၣ်, တလီၤဆီဒီးပှၤထိတကွံာ်ဒုးပှၤထိလၢာ်ကပၤလ့ကပၤဘၣ်, ဝဲဖုသးပှၢ်န့ၣ် တမၤအခိၣ်ဒီးဒုးဖုသးပှၢ်န့ၣ် ပျဲထိန့ၣ် စီၤက့ၤထိဝဲန့ၣ်တဘၣ်နီတမံၤဘၣ်. တဘျီန့ၣ် ပှၤဖုသးပှၢ်န့ၣ်ထိလံနၤဧၢ, ဖုသးပှၢ်ထိကဒါက့ၤစီၤက့ၤန့ၣ် ထိဒီးထိ, ထိဒီးထိ, ဝဲတၢ်တဲဝဲဖုသးပှၢ်အဝဲအီၣ်ဝဲဘၣ်ယံၤလီၤနၤဧၢ, ဖုလံၤတဂၤအိၣ်ဒီးကသံၣ်ပံကသံၣ်ကျၢၤမုၢ်နၤ, အဝဲထိ ထိ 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 ထိတပှၢ်တၢၢ်ဝဲလၢတၢ်တဲဝဲပှၤထီၣ်ဘးမး မံးနံး 20 ဘျဲၣ်ဘျဲၣ် 30 ထိဝဲစီၤက့ၤနာ်က့န့ၣ်, စီၤက့ၤတဘၣ်နီတမံၤဘၣ်, ဘၣ်ဆၣ်သနာ်က့န့ၣ်, စီၤအဝဲဖုသးပှၢ်န့ၣ် ဖုတအၢနၤတဂၤန့ၣ်သု, ခီဖျိလၢပကတဲယၤလဲၣ် အကစၢ်န့ၣ်သးပှၢ်ဒီးခိၣ်တယူၤနၢ်တယူၤ, ဒီးအတၢ်လဲၤခီဖျိအါကဒီးက့ၤ တဲဝဲ, အခိၣ်တယူၤနၢ်တယူၤသးပှၢ်ဟူးသံဃဲၤသံနာ်က့န့ၣ် အနၢ်တအၢ, ဘၣ်ဆၣ်သနာ်က့န့ၣ် တုၤလၢပလၢၢ်ထီၣ်ဝဲ, အဝဲကမၢထီၣ်ဝဲလၢၢ်တဖျၢၣ်န့ၣ် တမ့ၢ်လၢအကစၢ်အိၣ်လၢၤ. တၢ်တဲဝဲဒၣ် ကဲဝဲဒ်သိးလၢအတၢ်ဂ့ၤတၢ်ဝါတခါန့ၣ်ကးအီၤ ဒ်သိးလၢပှၤတဲဒၣ်ဒီး အဝဲနၢ်ဟူဝဲခဲလၢာ်လီၤ. အဃိန့ၣ်စီၤက့ၤတဲအီၤဒၣ်န့ၣ် အဝဲနၢ်ဟူဝဲခဲလၢာ်လီၤ. ခဲကဝဲတနီၤကဆိကမိၣ်ဝဲ ဟ့ၣ် ဒီးဖုသးပှၢ်တဂၤနၢ်တအၢဒီး စီၤက့ၤတဲဒၣ်နၢ်ဟူအီၤ, အဝဲတုၤလၢကမၢထီၣ်ဝဲလၢၢ်တဖျၢၣ်န့ၣ်လီၤဒီး ပကတဲယၤလီၤ. တၢ်ဂ့ၤတၢ်ဝါန့ၣ် နၢ်ဟူန့ၢ်အီၤခဲလၢာ်တထံၣ်ဧါ. ပှၤဖုသးပှၢ်န့ၣ်သ့ၣ်ညါဝဲအါ, ဖုလံၤတဂၤအိၣ်ဒီးကသံၣ်ပံကသံၣ်ကျၢၤမုၢ်, ဝဲဒၣ်တလိၣ်ညါဘၣ်. ပှၤတၢ်မ့ၢ်သးဖုသးပှၢ်န့ၣ် တၢ်တဲဝဲဖဲန့ၣ်အဒဲလီၢ်ခံန့ၣ် ပှၤအဝဲသိၣ်ထုးပသံထံလူၢ်မုၢ်ဖဲန့ၣ်တမုာ်က့ၤ, ပှၤထံလူၢ်မုၢ်တမုာ်န့ၣ် ဘၣ်ဖဲန့ၣ်သးလီၤစဲၤန့ၣ် သးန့ၣ်လီၤစဲၤဖဲန့ၣ်ဘၣ်တပျၢ်ဘျဲၣ်ခံပျၢ်န့ၣ် အိၣ်က့ၤသၢဖျၢၣ်လွံၢ်ဖျၢၣ်န့ၣ် အဖုသးပှၢ်ဆိကမိၣ်ဝဲလၢအသးပူၤအါ, ပှၤဖိတဂၤအံၤဒုးတမ့ၢ်ပှၤကညီလၢပှၤဂ့ၤပှၤဝါမုၢ် ပှၤအံၤဘၣ်ဒီးကဘၣ်မ့ၢ်ဒၣ်ပှၤ နါစံၣ်နါစိၤပှၤတဂ့ၤတဝါဘၣ်လီၤ. ဖုသးပှၢ်ဆိကမိၣ်ဝဲ ကမၤဟးဂီၤညီကသံၣ်ပံကသံၣ်ကျၢၤတရၢဒံး, ကတဘၢဘၢလဲၣ်. အဝဲတဘျီန့ၣ် ဖုသးပှၢ်တၢ်တဲဝဲထိကနိကအၢဒီးစီၤက့ၤဖျိလၢထံလူၢ်မုၢ်ခါလာ်န့ၣ် စီၤက့ၤဖျိဖဲန့ၣ် ဝါ, တၢ်တဲဝဲဖုသးပှၢ်တၢ်န့ၣ် ဆူၣ်တဆူၣ်န့ၣ် ခးပာ်ဟုလူၢ်ခ့မုၢ် အဝဲထံလူၢ်မုၢ်ဖဲန့ၣ်, ခးပာ်ဝဲ မ့ၢ်ပှၤဆီလီၤဝဲအကရၢၢ်အကရ့ဖဲန့ၣ်အိၣ်ပှဲၤဘိလဲၣ်သ့ၣ်ညါဘၣ်. ဝဲဖုသးပှၢ်ခးပာ်အုၣ်န့ၣ် လီၤကၢ်လၢကျဲ, ဝဲလၢလီၤကၢ်လၢကျဲထံန့ၣ်, တၢ်တဲဝဲဝ့ၢ်စီၤက့ၤန့ၣ်အိၣ်လၢထံလူၢ်မုၢ်ခါလာ်န့ၣ် ပှၤဖးပျဲၢ်ကိးပသူညါ, ကိးပသူန့ၣ် တၢ်တဲဝဲလီၤကလၢာ်လၢတဝီပူၤန့ၣ်, တဘျီန့ၣ်ပှၤ စီၤက့ၤန့ၣ်ဂဲၤပလုာ်ညါ ခြီခြါ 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 လၢထံလူၢ်မုၢ်ခါလာ်န့ၣ်, ဂဲၤပလုာ်မးတၢ်ဘံယၤဖိန့ၣ် တၢ်တဲဝဲပှၤထံလူၢ်မုၢ်တမုာ်န့ၣ် ပှၤစီၤက့ၤသူၣ်ဂဲၤဒ်န့ၣ် ဝဲဖျိတခိၣ်တဆဲးက့ၤလၢာ်ကၠီ တဘျီန့ၣ် မ့မ့ၢ်လၢသကိးတရၢန့ၣ်ဒုး ပကတဲလဲၣ် ပှၤမူတဘျီဖိယံၤလီၤ. နဂၢၢ်တလံ, ဝဲလၢဂၢၢ်တဘျီန့ၣ် ကွၢ်ဝဲဝ့ၢ်အသကိးလၢလူၢ်လၢထံလူၢ်မုၢ်ခါလာ်အံၤ, တခီနၤ ခွါဧၢ, အသကိးသၢဂၤန့ၣ် တၢ်တဲဝဲပှၤဟဲက့ၤစံာ်လံ, ဟဲက့ၤစံာ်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 ခံကဒၢလီၤ, မၤလၢတဝီဃၢၤန့ၣ် အပျံၤဝဲဖုသးပှၢ်တဂၤန့ၣ်, ဝဲဒုးမၤဘူၣ်ဘၣ်နၤဧၢ, မ့ၢ်အကျိအဝၤထၢမီၤသ့ၣ်ညါလၢၤဘၣ်က့, ထဲန့ၣ်အကစၢ်တဂၤန့ၣ်, ဝဲတဘျီန့ၣ် ပမ့ၢ်တဲလၢစီၤက့ၤန့ၣ် ပှၤတၢ်တဲဝဲစီၤက့ၤနာ်က့ ပှၤပှၤဖးပဲာ်, ပှၤပှၤဖးန့ၣ် ဖးပဲာ်ညါက့, ကသံၣ်တၢ်ဂ့ၤတၢ်ဝါန့ၣ်, တဘျီန့ၣ် အဝဲဂဲၤပလုာ်ဝဲတဘျီဖိန့ၣ် ပှၤဖျီထီၣ်က့ၤလၢထံလူၢ်မုၢ်ချၢနၤ, ဝဲလၢဖျီထီၣ်လၢထံလူၢ်မုၢ်ချၢန့ၣ် ဖုသးပှၢ်တၢ်န့ၣ် ပှၤလီၤကမၢကမၣ်ယံၤနၤဧၢ, ပှၤဖိတဂၤအံၤ မ့ၢ်တၢ်ဂ့ၤတၢ်ဝါတခါအံၤလၢ်လ့, လီၤလၢထံလူၢ်မုၢ်ခါလာ်ဒုး ခံမံးနံးတအိၣ်ဘၣ်ဒုး ကဘၣ်ရံးဝဲသၢ, အအံၤထွဲဒီးဝဲန့ၣ်ဒုး ပှၤထံလူၢ်မုၢ်တမုၢ်ဒုး ဘၣ်ဒီးမ့ၢ်သဟီတဆူၣ်ဘၣ်ဒီး, တဲတၢ်ကတၢၢ်နၤ စီၤက့ၤန့ၣ် ဟဲခီဆူညါထု ထုးတဲဝဲဖုသးပှၢ်လၢလၢကတၢၢ်ထံန့ၣ်, တဲဝဲဖုသးပှၢ်လၢလၢကတၢၢ်ထံန့ၣ် ပှၤဖုသးပှၢ်န့ၣ်လီၤဃံၤဖူ, တဘျီန့ၣ် စီၤက့ၤတၢ်လံနၤဧၢ, ပှၤတၢ်န့ၣ်တၢ်ချဲးတံၢ်နၤ, ဆူညါထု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  စံးဝဲလၢအဘြ့းကတၢၢ်လၢာ်က့လီၤ, တၢ်တဲဝဲ, ထွဲထီၣ်လၢတဝီဃၢၤခံကဒၢလီၤမၤပၢၢ်, ဖုသးပှၢ်န့ၣ် ဟဲလူၤပၠးခံတကုဒီး ဖုသးပှၢ်လၢတကွၢ်ဝဲ, လီၤလၢတဝီဃၢၤလၢပှၢ်ပူၤလၢနပာ်လၢဒုး ဖုသးပှၢ်တလူလၢၤဝဲက့ဘၣ် ဖုသးပှၢ်ဆိကမိၣ်လၢသးပူၤဧါ, ကက့ၤကွၢ်ဝဲဒ်လၢဒဲန့ၣ်, အဝဲဟဲက့ၤကဒါက့ၤလၢအဒဲန့ၣ် ဟဲက့ၤကွၢ်ဝဲအါ, နထံလူၢ်မုၢ်တမုၢ်တၢ်စီၤက့ၤပံာ်ပာ်ဝဲတထံၣ်န့ၣ် ဖျီ, မၤတဘၣ်ဘၣ်, ဘၣ်ဒီးပှၤတဂၤဒုးကသံၣ်ဒုးမ့ၢ်ဆူၣ်ဆူၣ်ဒၣ်ဝဲ, ကဘၣ်လီၤစၢ်ဒီးဟီတစဲးဖိ, ဒီးဖုသးပှၢ်န့ၣ်နီၤ တမ့ၢ်လၢပှၤကညီလၢပှၤအၢပှၤသီဒ်သိးလၢအဝဲဟးလူၤဟးဃိဒီးယံၤဘၣ် ဟဲက့ၤကလၢဒဲနၤ, အဝဲဟဲက့ၤကလၢဒဲလီၤဒုး အိၣ်တုၤလၢမုၢ်ဘှါတၢ်န့ၣ်, တုၤလၢမုၢ်ဘှါလီၤဒုး ပှၤပှၤဒူဖိတဝီဖိတရၢန့ၣ် ပှၤနီၢ်သးဒ်န့ၣ်, ပှၤမံမုာ်အီၣ်ဝံၤ ပှၤသူၣ်ခုသးခုနၤဧၢ, ပှၤတဘျီန့ၣ်လၢ တဝီတဖျၢၣ်နၢ်ပူၤန့ၣ် အိၣ်ဒီးပှၤဟံၣ်ဖိဃီဖိဖဲန့ၣ်တဒၢးက့နၤ, တၢ်ပိာ်ခွါဖိဖဲန့ၣ်တဂၤန့ၣ် အကစၢ်န့ၣ် တၢ်တဲဝဲပှၤကွဲးလီၤဝဲသးဒီဖိပၢ်ခံဂၤန့ၣ်, ဂၢၢ်ထီၣ်တဂီၤန့ၣ် ပှၤဂၢၢ်ထီၣ်န့ၣ် မုၢ်ဝါတုၤယံာ်လံ, နသုသ့ၣ်န့ၣ် ကလဲၤဝဲလၢထံဖိကျိန့ၣ်နၤဧၢ, ကလဲၤဃုအီၣ်ဃာ်တနၤ, ဟဲလီၤဝဲအဒၢးန့ၣ် ဟဲကျဲဘၣ်ဖဲန့ၣ် ဖုတအၢနၢ်တဂၤန့ၣ်အဒၢးန့ၣ်, ဟဲလီၤဒုး အဝဲဖုမၤဆၢဖုနၤ, အဝဲထံၣ်ထုးပသံဝဲလၢဖုတအၢနၢ်အတီၤအဒဲဖျၢၣ်န့ၣ် ဝ့ၢ်တၢ်တဲဝဲတဲတသ့လၢၤဘၣ်, မ့ၢ်ဘၣ်ဃးလၢသ့ၣ်ဖိဝၣ်ဖိမ့ၢ်ဘီၣ်ဘီက့ၤဘိတရၢန့ၣ်အါ, လီၤတကူၣ်တပှၢ်ဒီးအဒဲန့ၣ်လီၤဃီဖဲန့ၣ်တပၤ, လဲၤကွၢ်ဝဲလၢအဒဲလီၢ်ခံန့ၣ် ထံလူၤမုၢ်တမုၢ်န့ၣ်မ့ၢ်ဖျိးဝ့ၢ် တၢ်တဲအီၤဖျဲးပၢ် ဒီးဖုတအၢနၤတဂၤမၤမနုၤလီၤ. လဲၤလဲၤကွၢ်ဒံးနၤ ဝဲဟဲတုၤလီၤဒုးကိးဝ့ၢ်ဖု, ဝ့ၢ်ဖု, ဖုသးပှၢ်တကိးဆၢအီၤဒီး အဝဲဟဲဘူးထီၣ်ဘူးဒီး ဝ့ၢ်ဖု, ဝ့ၢ်ဖု, အဝဲကိးတကိးဆၢဒီးပှၤနၢ်တအၢ, အဖုသးပှၢ်န့ၣ် တၢ်တဲဝဲအဝဲနၢ်ဟူထီၣ်ဒၣ်ဖဲန့ၣ်မ့ၢ်အံၤဒၣ်လၢာ်တဖျၢၣ်န့ၣ်လီၤမးနီၤ. အဝဲမ့ၢ်ကမၢတၢ်လၢာ်မးနၤ အဝဲနၢ်ဟူဝဲဒၣ်, ဝဲတဘျီဘျီန့ၣ် အသုသ့ၣ်ဒီဖိပၢ်ခံဂၤန့ၣ် ဟဲတုၤလၢဖုတၢ်နီၢ်ခီထံန့ၣ် ဟဲတုၤလီၤဒီးခွဲးဖုတဲာ်တဲာ်တဲာ် ဟ့ၣ်လၢခွဲးဖုဖု ဖုဆၢဖုနၤ, သးပှၢ်ကွၢ်လီၤလၢခံ, ဟ့ၣ် ဖဲလဲၣ်တၢ်လံ, ဟ့ၣ်ဖီက့ၤဖုကလါ, နဟဲမၤထုးမတၤလံလၢဖုဒီးခီထံလီၤဟု, တဘျီန့ၣ်တၢ်ပိာ်ခွါဖဲန့ၣ်ခံဂၤန့ၣ် အဒီဖိပၢ်ခံန့ၣ်ခံဂၤန့ၣ် တၢ်တဲဒီးဖု, နဘၣ်မတၤလီၤဟု, နဒဲလီၤပှီၢ် နထံလူၤမုၢ်လီၤပှီၢ် နတၢ်ဖိတၢ်လံၤဟးဂီၤ, နတၢ်န့ၣ်နဘၣ်မတၤလီၤဖု နဘၣ်မံၤမံၤဟီဧါ. လီၤဒီးဖုသးပှၢ်န့ၣ် တၢ်တဲအီၤဖုလံ, အိၣ် တၢ်သ့ၣ်ညါဘၣ်, အိၣ်တၢ်ဖဲမနၤတခီ အိၣ်တိပှၤဖိဒံဖိသၣ်သၢဂၤလွံၢ်ဂၤန့ၣ်, မ့ၢ်အတၢ်ဟဲဟံးလၢသးပသံဃီ အမၤဒ်လဲၣ်မၤဒ်လဲၣ်သ့ၣ်ညါဘၣ်အံၤ နကွၢ်မ့ၢ်အထၢၣ်အမိၢ်ကျိဝဲအိၣ်တ့ၢ်မးဖဲန့ၣ်, ဒီးအတၢ်ဟဲဟံးသးပသံတဘိ သးပသံတဘိန့ၣ်လၢ နဖံပာ်တ့ၢ်န့ၢ်သးန့ၣ်, အဃိန့ၣ်တၢ်သးစုလီၤခီၣ်ခီဒီးအိၣ်ဒၣ်ပသံလၢာ်ဂီၤမဲတဘိန့ၣ်လီၤ. ဒီးပှၤသုသ့ၣ်ဒီဖိပၢ်ခံဂၤန့ၣ် တၢ်တဲဝဲတဲဒၣ်ဒီးဖုသးပှၢ်န့ၣ် ပှၤဘၣ်တဲဝဲဖးဒိၣ်က့ၤလီၤ. အဝဲအိၣ်ဘူးဘူးတံၢ်နာ်က့န့ၣ် ဘၣ်တဲဝဲဖးဒိၣ်ညါ တဲဝဲမ့ၢ်တဒိၣ်ဘၣ်ခီဒီးဖုသးပှၢ်တနၢ်တဟူဘၣ်. ဘၣ်ဘျီဒီးပှၤဖုသးပှၢ်န့ၣ် တၢ်တဲပျးလၢတၢ်ဂ့ၢ်တၢ်ကျိၤန့ၣ် တၢ်တဲဟ တၢ်မၤဝဲတလိၤညါဘၣ်နၤ ကဲဖိခွါ, နလဲၤထီၣ်စံၣ်ကိးတံၢ်သဝီသးပှၢ်ဒံး, မ့ၢ်ဟဲလီၤလၢဖုအိၣ်လၢတဘျီဖိ ဝဲတဘျီလီၤဒုး ပမ့ၢ်တဲလၢအဖုန့ၣ် ပှၤနၤအဝဲဖိခွါလဲၤထီၣ်စံၣ်ထုးထုးတၢ်ဖိခွါကဘၣ်လၢ 19 နံၣ်လံ, လဲၤထီၣ်ကိးဝဲတဝီသးပှၢ်တဝီသးပှၢ်ဟဲလီၤနၤ, ဟဲလီၤဒုးပှၤ လဲၤမၤစၢၤလဲၤဒူၣ်ထီၣ်က့ၤဝဲဖုတဂၤန့ၣ် အဒၢးဝံၤန့ၣ် ဆ့ၣ်နီၤတဲသကိးနၤ, ဝဲဖုသးပှၢ်န့ၣ်တဲအီၤလၢတၢ်ဂ့ၢ်တၢ်ကျိၤန့ၣ် နံၤနူၤ နံၤနူၤ နံၤနူၤတဘ့ၣ်အဃိန့ၣ် တဝီသးပှၢ်န့ၣ် ပှၤဝဲကိးတရၢ်က့ၤနၤ မၤမး လၢ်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  ထီမံၤဖိ ပှၤဖု နတဲပှၤတရၢအံၤအါအါ, အ့ၣ်အ့ၣ် ဒီးဖု နတကိးအူညီပျိၢ်တုၤလၢပျိၢ်က့ၣ်ကီးဂီၤဒဲးဘၣ်လဲၣ်. နဖုသးပှၢ်ကွၢ်ဃီတဝီသးပှၢ်မဲာ်န့ၣ်, ဖုလံ ဖုနတၢ်သူၣ်ပှၢ်သးပှၢ်ဂၤလံ, တတ့ၢ်တဆှါတဖျဲၣ်တချ့ဒ်လၢညါလၢပျၢၤဘၣ်ဖုတဲ, မ့ၢ်ဘၣ်လၢဖုညါဘီၣ်ညါကၢ်လၢနံၣ် 30 30 ဘျဲၣ် 40 ခါဒုး, ပှၤဖိသၣ်တရၢန့ၣ်ဒုးတၢ်နမၤဒီးဖုန့ၢ်ဝဲလဲၣ်, ဖုကဲလီၤက့ၤအီၤလၢတီၤပျၢ်ခံတဂၤတဂၤန့ၣ်ဖုတဲ တၢ်တၢ်ဖု ဒ်န့ၣ်တၢ်နီၢ်နီၢ်ပှၤက့ၤလံ, ဝဲသဝီသးပှၢ်န့ၣ် တၢ်တဲဝဲသ့ၣ်ညါဝဲဖုသးပှၢ်န့ၣ်နဂ့ၤက့ၤနီၤ လၢတၢ်အိၣ်ဒီးတၢ်ဂ့ၤတၢ်ဝါန့ၣ်, တၢ်မ့ၢ်သးဒ်ဖုသးပှၢ်န့ၣ်နဝဲတမၤနၢ်ဆံးနၢ်ကၠိတၢ်က့ၤဘၣ်, တဘျီန့ၣ်တဲ တဲတဲသကိးလီၤဒုး ပှၤဒူဖိပှၤတဝီဖိ လၢပှၤဒီဖိပၢ်ခံဂၤန့ၣ် လဲၤက့ၤလၢတၢ်ဖံးတၢ်မၤန့ၣ် ဖုသးပှၢ်ဒီးတဲတဲဧၢ တၢ်တဲအီၤတဘၣ်နီတမံၤဘၣ်, မ့ၢ်ကဲန့ၣ်ဒုး မ့ၢ်တဘၣ်နီတမံၤဒီးတဘၣ်ဘၣ်, တၢ်တဲဝဲဒၣ်နီၤ ဟးအီၣ်ဟုၣ်ပှၤတၢ်ဖိတၢ်လံၤတရၢန့ၣ် ပှၤန့ၢ်က့ၤဝဲလၢာ်ကၠီဒီး, ဒီးပှၤတရၢန့ၣ်တသ့ၣ်ညါဝဲလၢတမှံၤတမျၢ်ယံၤဘၣ်. အတဘျီန့ၣ်န့ၣ် မ့မ့ၢ်လၢ တၢ်တဲဝဲမ့ၢ်ဘၣ်တဲက့ၤလၢစီၤက့ၤန့ၣ်သု, ဒီးသကိးသၢဂၤန့ၣ် ပှၤက့ၤတံၢ်တံၢ် တံၢ်တပှၢ်ဒီးန့ၣ် ပှၤတဘူၣ်သးနၤကြၢးတၢ်ဘၣ် ဝဲမ့ၢ်ထၢၣ်မိၢ်ကျိဝဲလီၤမးလၢာ်ကၠီ, ဝဲက့ၤအိၣ်ဘှံးလၢ သ့ၣ်ဖးဒိၣ်တခိၣ်န့ၣ်အခီၣ်ထံးနၤ, ဝဲက့ၤအိၣ်ဘှံးလၢသ့ၣ်ဖးဒိၣ်တခိၣ်န့ၣ် ပှၤတၢ်တဲဝဲဒၣ် ပှၤစီၤက့ၤန့ၣ် ဖးပျဲၢ်တီလီၤမးဖဲန့ၣ်တဘံယၤနၤ မံကမၣ်ဘၣ်ဝဲသးတဘံယၤဖိနၤဧၢ, လၢတၢ်လီၤဘှံးလီၤတီၤဒီး အသကိးသၢဂၤန့ၣ်ကွၢ်လီၤ ဟ့ၣ်ခွါ, ဝဲဘၣ်ဒီးပတကိးစီၤက့ၤတဂၤဒ်ဘၣ်ဒီးပှၤ တၢ်မနၤတခီဒ်တၢ်ဘၣ်အီၤပှၤက့ၤအသု, နကွၢ်ဒံးဧါန့ၣ် လၢထံလူၤမုၢ်ခးလၢ်န့ၣ် ဝံၤ ဂဲၤပလူၢ်ညါအါ ဘၣ်ဒီးဖုသးပှၢ်တၢ်ဒုး ဝဲတမ့ၢ်ပှၤကလီကလးဘၣ်နၤဧၢ ပထိစီၤက့ၤထိခးပအုးတဘၣ်နီတမံၤဒီး ဝဲတဝီဖျၢၣ်ဒုးအံၤအံၤ တၢ်တဲအီၤခွါဧၢ, ပတိတဝီလၢဒိၣ်ထီၣ်ဒီးကၢ်န့ၣ် မၤတဝီလၢဒိၣ်ထီၣ်ကၢ်န့ၣ်ဒုး လၢခံဒီးပမၤလၢတဝီအိၣ်ဃုဖျၢၣ်နွံဖျၢၣ်ဃိးဖျၢၣ်သ့ၣ်သ့ၣ်လီၤ. ဝဲမၤလၢအဖျၢၣ်ဆံဘျဲၣ်ဒုး မၤဘူၣ်လၢၤဘၣ်နၤဧၢ ဃၣ်သံလံခွါဧၢ မ့ၢ်ကၢ်န့ၣ်ဒီးကၢ်န့ၣ်သ့ တဲဝဲ, တၢ်တဲအီၤဒီးခွါ, ကိးဂၤဒီးစီၤက့ၤဧါ ပက့ၤတခီယၤ, တၢ်တဲအီၤခွါဒီးလိာ်ကိးဂၤဒီးဘၣ် ပျဲမံအီၤ ပျဲမံအီၤ, တဘျီန့ၣ်စီၤက့ၤန့ၣ်မံ, ပှၤတၢ်တဲဝဲလၢတၢ်မံမီၢ်ပူၤန့ၣ်, စီၤက့ၤနၤကလၤန့ၣ်သု စီၤက့ၤနၤကလၤန့ၣ်လၢတၢ်မံမီၢ်ပူၤန့ၣ် အဝဲတိဝဲဒၣ်ဖုသးပှၢ်တဂၤ ဖုသးပှၢ်န့ၣ်မ့ၢ်ပှၤယံၤပှၤယီၤဘၣ် ကဲဝဲဒၣ်အသရၣ်လီၤ. အသရၣ်ဟဲတဲအီၤနၤဧၢ, အိ အသရၣ်ဟဲတဲအီၤ ပှၤ ပျဲၢ်ဧၢ, ပျဲၢ်ဧၢ တၢ်တဲအီၤဖုလံ, ပှၤ နၤတဂၤအံၤဖုတဲနၤဘၣ်ဃးလၢတၢ်ဒုးလၢတၢ်ထု, တၢ်ဒုးတၢ်ထုဒုးဖုတဲနၤကလုာ်ကလုာ်အမျိုးမျိုး, နၤအံၤနဟးဝးကြီဝးကမီတၢ်လီၤမုၢ် အဃိန့ၣ်ဒုးနမၤတဘၣ်ဘၣ်ဖုတဲ, နမၤနကွၢ်လိတခိၣ်ဒုးအါဘျီအါဘျီဒုးနထီၣ်ကမၣ်သ့က့ၤလီၤ. အဒ်န့ၣ် မ့ၢ်ဘၣ်ဃးလၢနတၢ်အူတၢ်ပီ တၢ်ဂ့ၤတၢ်ဝါလၢအိၣ်ဒီးနၤဒ်န့ၣ်နီၤ သီဟီၣ်လီၤကၢ်လံ. လၢခံဒုးမၤပီးယီၤပီးယီၤလီၤတဂ့ၤ, ဒီးနမ့ၢ်မၤမ့ၢ်ကဲထီၣ်ကဒီးလၢတဘျီကဒီးဒုး ဘၣ်သ့ၣ်သ့ၣ်ဖုတဲနၤဒုးနကဲထီၣ်ဒ်သိးဒီးပှၤကူပှၤကညီပှၤမုၢ်ဆ့ၣ်မုၢ်ဂီၤလီၤ. ဒ်သိးလၢနကသံၣ်ပံကသံၣ်ကျၢၤသ့ၣ်န့ၣ် နတၢ်ကလီၤမၢ်လီၤ. လၢခံန့ၣ် တဘၣ်ဟးဝးနါစံၣ်နါစိၤတၢ်တဂ့ၤ. တဘျီန့ၣ် စီၤက့ၤန့ၣ် ပှၤမံမီၢ်တၢ်ကန့ၣ်ဝံၤဒၣ်ဝဲနီၣ်ထီၣ်သးလၢခိနၤ ဒ်လၢနီၣ်ထီၣ်သးလၢခိန့ၣ် ပှၤဖးပျဲၢ်ကသါညါ နသကိးကွၢ်ဃီမဲာ်ဖျိးဒီးခွါ ဘၣ်မနုၤလီၤ ဟံးထံထံထံ အဝဲအီန့ၢ်ဝဲထံဖဲန့ၣ် ကြီကြီလီၤဒ်စီၤက့ၤန့ၣ် ဆိကမိၣ်ထွဲအတၢ်မံမီၢ်န့ၣ်, စီၤက့ၤဆိကမိၣ်ထွဲအတၢ်မံမီၢ် ဆိကမိၣ်တၢ်တဘျီဖီနီၤ ပှၤဖးပျဲၢ်တကျးမးထါလံ လၢ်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  သံထီမံ ဖုသးပှၢ်တဂၤအံၤ နဂဲၤမးယၤတဘၣ်ဘၣ်ညါ ဒၣ်ဝဲနၤ ကဘီနၤတထံၣ်နၤ ကဘီနၤထံၣ်ဒီး တၢ်ဖျဲၣ်ခွါ ဒီး ယဟဲက့ၤန့ၣ် ယထၢၣ်တပာ်အီၤ အဝဲဟးဃုအထၢၣ်နၤဧၢ, ဒီးတၢ်တဲအီၤဒီးခွါ နထၢၣ်ပာ်ဝဲလဲၣ်, နထၢၣ်အိၣ်တ့ၢ်လၢတဝီပူၤလၢဖုသးပှၢ်နၤဒၢးခီၣ်ထံးန့ၣ် ပာ်ဝဲတီၢ်အိၣ်နၤ နဖျီနီၣ်ဘၣ်လၢယၤ တၢ်တဲအီၤကစၢ်ကျီမံခွါဧၢ, ယထၢၣ်အိၣ်တ့ၢ်လၢန့ၣ်ဒုးအါ, မၤဃးလၢတၢ်ဂ့ၤတၢ်ဝါဒုးအိၣ်တ့ၢ်လၢာ်ဝဲသ့ၣ် ပှၤတၢ်တဲဝဲစီၤက့ၤန့ၣ် တၢ်လၢဘၣ်ဒီးအတၢ်ဘူၣ်တၢ်တီၢ်တၢ်ဘူၣ်တၢ်ဝံန့ၣ် ကဟဲသးကန့ၣ်အသး အဝဲပှၤကညီန့ၣ် အိၣ်လၢအဘူၣ်အတီၢ်က့ၤလီၤ. အဃိန့ၣ်ဒီး ဘၣ်ဒီးစီၤက့ၤန့ၣ် ဘူၣ်အတီၢ်လဲၤဝဲကန့ၣ်, ပှၤစီၤက့ၤန့ၣ် တၢ်တဲဝဲပှၤပှံၤဒီးတၢ်က့ၤနၤဧၢ, ပှံၤနာ်က့မၤတဘၣ်ဘၣ်, တဝီတဖျၢၣ်န့ၣ်ဒုးကလဲၤကဒါက့ၤဒုးလဲၤဝဲတဘူးက့ဘၣ်နၤ ပှၤဆိကမိၣ်တၢ်ယၤခီယၤခီအါ, တၢ်တဲအီၤပှၤတဘျီဒံးခွါဧၢ, မ့ၢ်ဘၣ်ဃးလၢတဝီဖးဒိၣ်ဒုး ပဟးတမျၢ်ဒုးတဘူးလၢၤဘၣ်, ပကဘၣ်မၤလၢတဝီဆံးဆံးဖိလီၤနၤဧၢ, လၢဟံၣ်ခိၣ်နွံဖျၢၣ်အဃိဖျၢၣ် ဖျၢၣ် 10 လၢဖးလၢ်န့ၣ်, မ့ၢ်ဘၣ်ဃးလၢဖျၢၣ် 10 ဘျဲၣ် 17, 18 လၢန့ၣ်ဒုး မၤလၢၤဘၣ်ခွါ, တမၤလၢၤဘၣ်ဒီးတမၤလၢၤဘၣ်န့ၣ်, တဘျီန့ၣ် သုသ့ၣ်ဒီသကိးလွံၢ်ဂၤန့ၣ် ဆ့ၣ်နီၤတဲသကိးဝဲဒၣ်ဖဲသ့ၣ်ဖးဒိၣ်တခိၣ်န့ၣ် ခီၣ်ထံးနံၤနူၤ, နံၤနူၤနၤ, တဲဒီးတဲ, တဲတဲန့ၣ် ပှၤတၢ်တဲဝဲကဘၣ်လၢ မုၢ်ဟဲထီၣ်, မုၢ်ဟဲထီၣ်တုၤဒ်န့ၣ်, တၢ်သုသ့ၣ်ဟဲက့ၤဟဲက့ၤစံးတၢ်န့ၣ် ဖးယံာ်ညါက့ၤဒီး, ဘၣ်လၢမုၢ်ဟဲထီၣ်နၤ ဘၣ်လၢမုၢ်ဟဲထီၣ်လီၤဒုး, စီၤက့ၤန့ၣ် ကၢထီၣ်ဝဲအခံန့ၣ် ဟဲက့ၤကဒါက့ၤဝဲန့ၣ် အိၣ်ဘှံးအိၣ်သါဝဲဘျဲၣ် ဟဲက့ၤလၢလ့တလ့နၤ, ဟဲက့ၤဟဲက့ၤလၢကျဲခါန့ၣ် ပှၤတၢ်တဲဝဲမဲာ်တမုာ်နါတမုာ်ယံၤဘၣ်နီၤ, အကစၢ်န့ၣ်သ့ၣ်ညါလီၤသးလၢ ပှၤဝးကမၣ်ဘၣ်လၢထံလူၢ်မုၢ်တခါန့ၣ် ဖးလၢ် ပှၤမၤဘၣ်လၢဖုသးပှၢ်တဂၤအံၤဒုး ပှၤဘၣ်ဒိနါက့ၤနၤ, ဒုးဖုသးပှၢ်န့ၣ် ဆိကမိၣ်ဝဲမၤဝဲတနၢၤဘၣ်, ဘၣ်ဟးဆှဲးဝဲလီၤ, စီၤက့ၤန့ၣ်သ့ၣ်ညါဝဲက့ၤ, တၢ်ဂၤတမံၤန့ၣ် အဝဲသ့ၣ်ညါကဒီးလၢ တၢ်ဂ့ၤတၢ်ဝါ, တၢ်ပံတၢ်ကျၢၤဒုးသဟီၣ်လီၤကၢ်မုၢ်, တၢ်တဲဝဲစီၤက့ၤန့ၣ် အသးဘၣ်ဒိက့ၤ ဒီးအသးန့ၣ်ပှံၤဒီးတၢ်က့ၤနၤဧၢ, လၢ်လၢ်လၢ် ကဲခွါ, စးထီၣ်တနံၤဒီးခါဆူညါန့ၣ် ပမ့ၢ်တအိၣ်ဝဲပှၤကူပှၤကညီဒုးဘၣ်ဒီး ပဘၣ်မၤသံလၢပယါလၢအသုနၤ တၢ်တဲအီၤခွါ, ဒီးသကိးသၢဂၤန့ၣ်တဲအီၤဒီးခွါ, ပကဲတမျၢ်ပဟးအီၣ်ဟုၣ်တၢ်ယိယိလီၤဒီး နမၤလၢဟးမၤသံပှၤညီ မၤဘူၣ်ဝဲလီၤ. ဒီးစီၤက့ၤတဲအီၤဒီးခွါ, ပကဲတၢ်တမျၢ်ပှၤဟုၣ်ပှၤဘျးတၢ်ဖိန့ၣ် ဆိကမိၣ်န့ၣ် ပှၤဂ့ၤပှၤဝါ, ပကဲပှၤအၢပှၤသီ တၢ်လၢပမ့ၢ်အၢပမ့ၢ်သီန့ၣ် ပမၤဘူၣ်န့ၣ် ပတူၢ်ကဘၣ်ဘူၣ်, ပမၤဘူၣ်ဒီးပသံကဘၣ်ဘူၣ်လီၤ. ဆဲးသွံၣ်အီၤညါ, လၢခီၣ်ထံးလၢနီၣ်ဘၣ်လၢယၤ မ့ၢ်မူမူဒ်သိး, မ့ၢ်သံသံဒ်သိး, မ့ၢ်ဘၣ်မုာ်ဘၣ်ခုၣ်ဘၣ်မုာ်ဘၣ်နၤန့ၣ် ဘၣ်ဒ်သိး, သုတနီၣ်ဘၣ်လၢယၤ. အဃိန့ၣ်ကဲ, သုပယၢ်သးခံန့ၣ်ပျံၤတၢ်တဂ့ၤ, တဘျီညါဒီးသးကမၤလၢစ့စ့လ့လ့ဒ်ယဲ, ပှၤတၢ်တဲဝဲစီၤက့ၤန့ၣ် ပာ်လီၤဝဲသးနၤဧၢ, တဘျီညါဒီး ဟုၣ်တၢ်ဘျးတၢ်မ့ၢ်တန့ၢ်ဘၣ်ဒီး မ့ၢ်ဘၣ်ထိထိလဲၣ်နၤ စီၤက့ၤကမၤဝဲလၢပယၢ်အံၤလီၤနၤဧၢ, မၤဒီးအသးန့ၣ် အတလိၤလၢၤယံၤဘၣ်. တဘျီန့ၣ်စီၤက့ၤန့ၣ် ဟဲက့ၤနၤ ဟဲက့ၤ ဟဲက့ၤတုၤလၢလ့သူကၠီမဲာ်ခဲတခါနၢ်ပူၤန့ၣ်, မ့ၢ်တဲလၢဖုန့ၣ် ဟဲက့ၤတုၤန့ၣ် အိၣ်ကိးဒီးဖဲန့ၣ်တနံၤဝံၤတနံၤ တသီဝံၤတသီနၤ, ဝဲမ့မ့ၢ်ဒ်သိးလၢဟးဃုအီၣ်ဃးအီၣ်တၢ်န့ၣ် အိၣ်ဒၣ်ဘၣ်ဟးအီၣ်တၢ်ဒီတၢ်လၣ် ဘၣ်ဆဲးအီၤလီၤ. မ့မ့ၢ်လၢနီၢ်ဆဲးအီၤဆဲးအီၤလီၤ. မ့မ့ၢ်ဒ်သိးလၢခးအီၤသ့ၣ်ဒုး ပှၤခးဝဲတသ့တဘၣ်လၢၤဘၣ်နၤဧၢ, ကျိတအိၣ်ဝးတအိၣ်လၢၤဘၣ်န့ၣ်, တၢ်မ့ၢ်သးဒုးဒ်သိးလၢဆဲးဝဲသ့ၣ်န့ၣ်မၤဝဲန့ၣ် အိၣ်ဝဲလၢလ့ပူၤန့ၣ် သုသ့ၣ်လွံၢ်ဂၤန့ၣ် အိၣ်ဒီးဖဲန့ၣ်တနံၤဝံၤတနံၤ တသီဝံၤတသီနၤ အိၣ်အိၣ်တၢ်န့ၣ်အတၢ်ကထီၣ်ဘးကဒီးဖဲန့ၣ်တနွံ တနွံဘျဲၣ်ဘျဲၣ်န့ၣ် ပှၤဒ်သိးလၢဘုဘ့ၣ်ခးသးသ့ၣ်ဒုးလီၤစှၤလံနၤဧၢနီၤ, အတၢ်ဒုးကအိၣ်တ့ၢ်လၢစှၤသီအဂီၢ်လီၤ. တဘျီန့ၣ် အသုသ့ၣ်န့ၣ်ကွၢ်လီၤမဲာ်ယၤခီယၤခီနၤ, ဟုတၢ်တခွါ အအံၤဒုးပကဘၣ်မၤဒ်လဲၣ်နၤ, ဆိကမိၣ်ကွၢ်ဒ်နၤ, နဆိကမိၣ်မ့ၢ်ပမ့ၢ်လဲၤကဒါက့ၤလၢတဝီတဖျၢၣ်န့ၣ် ပမ့ၢ်လဲၤသယုၢ်စီၤပသးဒ်သိးလၢပှၤဒူဖိတဝီဖိန့ၣ် မ့ၢ်ပမ့ၢ်လဲၤဃ့အီၣ်ပှၤဘုဘ့ၣ်ခးသးန့ၣ် ဆိကမိၣ်ကန့ၢ်ယၤ, ပတဲဒ်သိးလၢဖးဃုအီၣ်ဃးအီၣ်တၢ်မး ဒီးစီၤက့ၤအသကိးဖဲတဂၤတၢ်တဲအီၤဒၢးခွါ, နပျုၢ်တၢ်ပျုၢ်မ့ၢ်တဂၤပျုၢ်ပယါန့ၣ်န့ၣ်လဲၣ်, ပှၤတဲလၢဝဲဝါဖိပျုၢ်န့ၣ် ကိးညါဒံး, နတၢ်ဒီးနမၤရၤလံန့ၣ်တဂ့ၤ, ပှၤဟးဂီၤ, မတၤဂၤဃုအီၣ်ဃးညါန့ၣ်လဲၣ်, နလဲၤအီၣ်ဟုဒၣ် နတနီၣ်ဘၣ်လၢအီၤ, ဖုသးပှၢ်န့ၣ် အကွၢ်နၤဘၣ်ဝဲယၤ, နဟးနတပာ်ဘၢမဲာ်သးဧါခွါ, သုသ့ၣ်ညါတၢ်တဲအီၤ ဟုခွါ, စီၤက့ၤန့ၣ်တၢ်တဲအီၤ ဟုခွါ, နတၢ်န့ၣ်အုး လဲၤမ့ၢ်တသ့လၢၤဘၣ်ဒီး ဘၣ်ဒံဆိလၢတဝီအဂၤလၢအသုး, ကဲ, ပထီၣ်စါဝဲကစၢၢ်လူၤဖျိးခိၣ်လၢဘၣ်ခီတဖျၢၣ်န့ၣ်ဒံး, ပလဲၤဒုး ပဃုအီၣ်လၢသ့ၣ်သူဝၣ်သးတကွံမံၤသးသ့ၣ်တၢ်လၢအဂၤဝံၤလီၤ, ဘုဘ့ၣ်ခးသးအိၣ်တ့ၢ် ခံသီသၢသီဂီၢ်အံၤလိာ်အီၣ်ဘၣ်နၢ်ဟူဧါ ဝဲတဘျီန့ၣ်သုသ့ၣ်န့ၣ် ပျီဝဲအလီၢ်နၤ, တလီၤဆီဒီးတၢ်တဲဝဲပှၤပှၤပျီစခါက့ၤဘၣ်နၤဧၢ, တလီၤဆီဒီးပှၤဘၣ်ပျီအ့ၣ်ဒြဲပျီဒဲကဝီၤ ပျီဟံၣ်ပျီဃီက့ၤဘၣ်, ကၠီထီၣ်ဝဲဒၣ်အဒ်သိးလၢဘုဘ့ၣ်ခးသးအိၣ်တ့ၢ်တစဲးဖိနမှဲဖိန့ၣ် နမ့ၢ်ဒီးပံၤဒီးပၢၤဒီးပုၢ်ဒီးပီၤကိးန့ၣ် အိၣ်ယဲၢ်တစဲးဖိနမှဲဖိ, မ့ၢ်ဘၣ်ဃးလၢထၢၣ်မီၢ်ကျိဝဲတၢ်အိၣ်နီတမံၤဘၣ်, အကပၤန့ၣ်ဒီးမးတအိၣ်လၢၤဘၣ်ဟီ တၢ်အိၣ်နီတမံၤဘၣ်သုသ့ၣ်လွံၢ်ဂၤန့ၣ်, ပှၤလဲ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 ၤဝဲကဘၣ်ဖဲဒီးတနံၤမုၢ်ကျဲန့ၣ် နထီၣ်ဝဲကစၢၢ်တဖျၢၣ်န့ၣ်လၢအပျိၢ်ခိၣ်နၤ ထီၣ်ဝဲကစၢၢ်တဖျၢၣ်လၢအပျိၢ်ခိၣ်န့ၣ်အိၣ်ဝဲဖဲန့ၣ်, ဝဲနၤဝဲအိၣ်ဝဲဖဲန့ၣ်န့ၣ် ကွၢ်ဒီးယၤခီ, ယၤခီဟု တဲတသ့လၢၤဘၣ်, ကွၢ်လၢအံၤဒီးပှၤ ကွၢ်လၢန့ၣ်ဒီးပှၤ ကွၢ်ကွၢ်ဒီးတဘျီဖိန့ၣ် ပှၤလၢစီၤက့ၤနၤ မဲာ်သးချံလဲၤကျံးဘၣ်လၢကစၢၢ်လူၤဘၣ်ခီတဖျၢၣ်နၤ, လၢအကပၤန့ၣ် အဝဲထံၣ်လၢပှၤခုးဖျါကၠိတလီၢ်နၤဧၢ, ဟ့ဟ့ဟ့ ကွၢ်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 , လိက့ၣ်လိက့ၣ် တဲဝဲ ပှၤဝဲမၤလၢကီၢ်လီၤဝါကျိာ်လိက့ၣ်နၤဧၢ, တၢ်မ့ၢ်သးလိက့ၣ်ဒ်တမ့ၢ်လၢတိတဲာ်ဘၣ်နီၤ, တၢ်တဲအီၤ ဝဲကွၢ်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 , လိက့ၣ်လိက့ၣ်, နကွၢ်လၢကစၢၢ်တဖျၢၣ်နၤကပၤန့ၣ် ကကွၢ်တခါန့ၣ် လီၤဂာ်လၢခုးမုၢ်ခွါ နသုကွၢ်ဒံး ဒီးစီၤက့ၤအသကိးသၢဂၤန့ၣ် ကွၢ်ဒီးယၤခီယၤခီ တၢ်တဲအီၤအၢၣ်ဒီးခွါ, ပှၤခုးဝဲသ့, တၢ်န့ၣ်တမ့ၢ်ပှၤခုး နဆိကမိၣ်န့ၣ်မတၤဒ်လီၤဟု, တမ့ၢ်ပှၤလဲၤပဲာ်ကထံကျီဘၣ်နီၤ, တၢ်န့ၣ်အကဲခုးခုးခုး, မ့မ့ၢ်ခုးဒ်ပဘၣ်လဲၤလၢအသ့ခွါ, မ့ၢ်ဘၣ်လဲၤလဲၤနၤ တၢ်တဲအီၤဒီးခွါ, သုလဲၤကဲဧါနၤ, တၢ်တဲအီၤခွါလဲၤကဲဝဲသ့, လၢညါပဘၣ်ဒိဘၣ်ထံးလၢဖုသးပှၢ်မၤဒၢးဝဲ, အံၤ ထးမဒါအံၣ်စံးပြဲးလီၤလၢအံၤန့ၣ်, အဝဲဟုသးနၣ်ရံၣ်ဒိၣ် ဟုသးနၣ်ရံၣ်ဒိၣ်, ပလဲၤတကွၢ်, ပမ့ၢ်ဘၣ်မ့ၢ်တိၢ်ဒီးပှၤတဝီဖဲန့ၣ်တဖျၢၣ်ဒီး ပလဲၤဃ့အီၤဒီးပှၤဒူဖိတဝီဖိတၢ်ဖဲန့ၣ်တစဲးပှဲၤဖိ ဝဲတၢ်တဲဝဲတမျၢ်တရၢတမျၢ်လီၤမူယံၤလီၤနၤဧၢ, ဘၣ်ဒီးတမျၢ်တဖှဲးအံၤ ဘၣ်ဒီး ဖးန့ၢ်လီၤနၤဧၢ, ခီကနၣ်ဒီးကွၢ်, ယဲယကနၣ်တယၤကီလီၤလဲၣ် တမျၢ်တဖှဲးအံၤ အဟးအီၣ်ဟုတၢ်မတၤဒ်လဲၣ်, နဝဲသုသ့ၣ်လွံၢ်ဂၤန့ၣ်လဲၤ, ပှၤလဲၤလဲၤလဲၤန့ၣ် မုၢ်ဟါန့ၣ်လၢကျဲတဟါ, ပှၤမုၢ်ဟါန့ၣ်လၢကျဲတဟါန့ၣ် နသုသ့ၣ်ဒ်ဆါလီၤဝဲအလီၢ်အကျဲအိၣ်ဝဲဖဲန့ၣ်လၢ ခူပူၤပှၢ်ပူၤဖဲတနၤန့ၣ်နီၤ မၤအီၣ်မၤအီဝဲတၢ်ဝံၤဒီးမံ တၢ်အၢတၢ်သီဒီးတတိၢ်ဒီးတၢ်ဝံတၢ်နါက့ၤဘၣ်သုသ့ၣ်န့ၣ်, နတုၤလၢမုၢ်ဂီၤခီနၤ, မုၢ်ဂီၤခီဒုးအီၣ်မ့ၤလၢၤဘၣ်, တၢ်တဲဝဲပှၤလဲၤ, လဲၤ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  မ့ၢ်တဲလၢဖုၣ်န့ၣ် ပှၤလဲၤဝဲတုၤလၢပှၤခုးတလီၢ်န့ၣ်အဃၢၤန့ၣ်, ပှၤလဲၤဝဲတုၤလၢပှၤခုးတလီၢ်န့ၣ်အဃၢၤန့ၣ် ကွၢ်ပှၤခုးတလီၢ်ဒ်ဘၣ်လၢ ဘုဂီၤခါနၤဧၢ, ဘၣ်လၢဘုဂီၤခါဒုးအါ, ဘၣ်ဒီးဆူမဲာ်ညါစှၤနံၤစှၤသီဒုး ပှၤကဟဲကူးဘုလီၤမုၢ်, ကဲခွါ, ပလဲၤလီၤကွၢ်လၢပှၤဒဲတဖျၢၣ်န့ၣ်ထံၣ်, ဝဲကွၢ်ကၠိဝဲဒဲဒုးဖျါဖးယံၤဖိညါက့ၤနီၤ ခုးတလီၢ်န့ၣ်ဖးလဲၢ်ဖိညါက့ၤနၤ ကဘၣ်လၢဟုသးဒုးတဲဝဲမ့ၢ်ကူးမ့ၢ်ဝံၤဒုး, ဟုသးဒုးကဘၣ်လၢတဘျုးလၢနးညါက့ၤ, ဝဲသုသ့ၣ်န့ၣ်လဲၤလဲၤလဲၤလီၤဝဲတုၤန့ၣ် နလၢဒဲပူၤန့ၣ် အတၢ်အိၣ်ဒီးမုၢ်ဂၤဖဲန့ၣ်တဂၤနၤ, အတၢ်အိၣ်ဒီးမုၢ်ဂၤဖဲန့ၣ်တဂၤန့ၣ် ဘၣ်လၢအဝဲဖျးဝဲသ့ၣ်မုၢ်ကျီ ကျီ ကျီနၤ, စီၤက့ၤလဲၤလီၤတုၤလီၤဒုးကိး ဝဲမုၢ်ဂၤ, မုၢ်ဂၤနၤဝဲဖုးဘၣ်ဆၢဖုးနၤ, အဝဲကွၢ်လၢအဒဲဃၢၤဒံးအါ, အဝဲထံၣ်လၢဖိဒိၣ်လွံၢ်ဂၤနၤဧၢ, မုၢ်ဂၤတဂၤန့ၣ် တၢ်တဲအီၤဒီးဖျီဖိဒိၣ်, ဟ့ၣ် ဖရုက့ၤမုၢ်ဂၤကလါ, ဒီးနသုဟဲဒီးနတမၤသီၣ်မၤသဲတၢ် ဘၣ်မတၤလီၤဖိဒိၣ် နသုကဲမတၤဂၤလီၤ ဟၢ ကၠီၤသူမတၤကၠီၤဝါမတၤ နသုဟဲတုၤသုလၢမုၢ်ဂၤတၢ်လီၢ်တၢ်ကျဲ ဟၢ ဖိဒိၣ် နသုအိၣ်ဖျီမုၢ်ဂၤတဲ မုၢ်ဂၤတဂၤန့ၣ် အဝဲတဲတၢ်စ့လီၤနၤဧၢ, ဒီးစီၤက့ၤတၢ်ဧၢ တၢ်တဲအီၤပှၤမုၢ်ဂၤဧၢ, ဝဲဟးလီၤဒိသးဝံၤလၢာ်လံမုၢ်ဂၤ, နဟးလီၤဒိသးဝံၤဘၣ်မတၤလီၤဖိဒိၣ် နတအီၣ်ဘၣ်မ့ၢ်အီၣ်ဘၣ်ထံဘၣ်ဟီဧါ, ဝဲတဲလၢတဂ့ၤ မုၢ်ဂၤဧၢ, ဝဲခိၣ်ခီၣ်ထံးခီၣ်ဘိန့ၣ် ပကဲမိၤဆိလီၤ, ဝဲပဟးလၢခူပူၤပှၢ်ပူၤ ပဟးဃုအီၣ်ဃးအီၣ်လီၤဒီး ပတိၢ်နီၢ်ကီၢ်ဒီးတၢ်အၢတၢ်သီပာ်ကဲအံၤတမှံလီၤဒီး က့ၤက့ၤလီၢ်ခံဘၣ်လၢၤဘၣ် မ့ၢ်ကျိမ့ၢ်ဝါ မ့ၢ်ထၢၣ်မ့ၢ်မီၢ်လီၤမၢ်လဲၤကၠီ အအံၤဒီးအိၣ်တ့ၢ်မးဟုသးခံကၠီသၢကၠီဒုးပှၤ, အဒုးတမ့ၢ်လၢမၤသ့အီၤသ့လၢၤဘၣ် မုၢ်ဂၤဧၢ, အဒုးတယံာ်မီၢ်ဒုးဘၣ်ဒီး အံၤဒုးဘၣ်ဒီးပကဲလီၤဟီၣ်ခိၣ်ဆၣ်လၢာ်လီၤ. ဒီးမုၢ်ဂၤန့ၣ်ကွၢ်ဒီးတဲအီၤဒီးဖိဒိၣ် နသုဟးဖျိးကျဲ ဒီးနသုအိၣ်ဒူသဝီဖျိး အဝဲဟးတဲကးကိးဝဲယလီၤနၤဧၢ, စီၤကံၣ်န့ၣ်တဲဝဲဧၢ, တၢ်တဲအီၤပှၤမုၢ်ဂၤဧၢ, ပအိၣ်တဝီန့ၣ်လၢအကဲဝဲကစၢၢ်တဖျၢၣ်နၤခီၣ်ထံးမး, ကစၢၢ်တဖျၢၣ်န့ၣ် အဝဲမၤသးအိၣ်ဒီးသ့ၣ်ဒီးဝၣ်ဒီဒူၣ်ဒီထၢ သူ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  ကစၢၢ်ဖးဒိၣ် ကစၢၢ်ဖးပျိၢ်ခိၣ်သူသူ အိၣ်ဒီးသ့ၣ်ဒီးဝၣ်မ့ၢ်ကွံမုၢ်ကွံမံၤဒီးတၢၢ်ဒီးဘိ တဝီဖိဖဲန့ၣ်တဖျၢၣ်န့ၣ်မး အမုၢ်ဂၤန့ၣ်ဆိကမိၣ်ဒၣ်ယၤခီ ယၤခီဝဲလီၤကိၢ်ကြဲးကြဲး, တၢ်တဲအီၤ ဝ့ၢ်သံထီမံကလၤကလီဘီ မုၢ်ဂၤတဲ မုၢ်ဂၤဘၣ်နၢ်ဟူဘၣ်နီတဘျီလဲၣ်, တဝီတဖျၢၣ်န့ၣ် တဝီဖဲလဲၣ်, အဝဲစတ့ဖဲလဲၣ်တဘ့ၣ်လီၤ မုၢ်ဂၤတဲ, တၢ်တဲအီၤပှၢ်မုၢ်ဂၤဧၢ တယၤတဘၣ်လၢၤဘၣ် တဘျီညါအံၤန့ၣ် မ့ၢ်မုၢ်နုာ်တသ့ၣ်ညါလၢမုၢ်ထီၣ်သ့ၣ်ညါလၢလါထံသ့ၣ်ညါလၢလါပူၤသ့ၣ်ညါလၢဘၣ်ထံခံသ့ၣ်ညါလၢဘၣ်ထံထၣ်သ့ၣ်ညါလၢၤဘၣ်, လဲၤဖဲန့ၣ်တိဖဲန့ၣ် မံဖဲန့ၣ်အီၣ်ဖဲန့ၣ်ဘၣ်ဒီး မ့ၢ်ဘၣ်သံဖဲန့ၣ်ဘၣ်သံဖဲန့ၣ်ယလၢသု အစီက့ၤန့ၣ် တဲတဲန့ၣ် တၢ်တဲအီၤပှၢ်မုၢ်ဂၤဧၢ ဝံသးစူၤလီၤနၤအံၤဒီး မ့ၢ်သ့မ့ၢ်ဘၣ်ဒီး မ့ၢ်ဘုဘ့ၣ်ခးသးမ့ၢ်အိၣ်ဒီး မ့ၢ်တဒိးညါပှၤတလီၢ်ခံတလီၢ်ဖိ, တၢ်ပှၢ်ဝဲတဲဝဲန့ၣ်တဲတသ့လၢၤက့ၤဘၣ် ဆံးလီၤပၠးဒီးမဲာ်ထံန့ၣ် မုၢ်ဂၤန့ၣ် တၢ်တဲအီၤ တၢ်တဲအီၤဖိဒိၣ် ဟ့ မုၢ်ဂၤတဲတလိၣ်ဘၣ်ကိၢ်ဘၣ်ဂီၤတဂ့ၤ, နသုနီၢ်ဖးဒိၣ်လံကဲ, ဒီးမုၢ်ဂၤဒ်တဖီၣ်တ့ၢ်အီၤဘၣ်ဒၣ်ဒံးဘၣ်အံၤန့ၣ်, ဘၣ်လၢမုၢ်ဟဲထီၣ်ခဲအံၤန့ၣ် ဘၣ်လၢနဖါတံၢ်ဒီး အဝဲန့ၣ် ခွါမုၣ်ဖဲန့ၣ် လဲၤဃုအီၣ်ဃုအီတၢ်မး, လဲၤထီၣ်ဖီၣ်တ့ၢ်အီၤတၢ်လၢဒဲပူၤန့ၣ်သု, နအဲၣ်ဧါမုၢ်ဂၤ, အတအဲၣ်ဘၣ်လဲၣ်မုၢ်ဂၤတဲလဲၤထီၣ်လဲၤထီၣ်, ဝဲသုသ့ၣ်လွံၢ်ဂၤန့ၣ် လဲၤဝဲထီၣ်ဖီၣ်တ့ၢ်အီၤလၢဒဲပူၤကျိကျါကျိကျါကျိကျါနၤ, တဘံၣ်အဃိန့ၣ် တၢ်တဲဝဲပှၢ်ဖါတံၢ်ဖဲန့ၣ်တဂၤန့ၣ်, အိၣ်ဒၣ်ဒီးအဖိမုၣ်ဆံးဖဲန့ၣ်တဂၤဆံး, အဖိမုၣ်ဆံးဖဲန့ၣ်တဂၤ ဘၣ် 13 နံၣ်ဖဲန့ၣ်, အတၢ်ဖိမုၣ်တဂၤန့ၣ်, ဟဲက့ၤန့ၣ် ဟဲက့ၤဝံၤဒၣ်ဒီး ပကတဲယၤလဲၣ် မ့ၢ်ကံၢ်ကူၣ်ဒီအတၢ်ဒိးတၢ်လၣ်ဖဲန့ၣ်တကဒိၣ် လၢကုဖိပူၤန့ၣ်, ဝဲပၢ်န့ၣ် ဟဲက့ၤဆဲးဝဲဒၣ်တၢ်အုၣ်ဝါမဲာ်ဖဲန့ၣ်တဒုနၤဧၢ, တၢ်အုၣ်တဒုဝါမဲာ်တဒုနၤ, ဟဲက့ၤကြီကြၢးဒီးဝဲန့ၣ်, ကွၢ်ဒီးဝဲလၢအဒဲပူၤန့ၣ်, အအိၣ်ပှၤဖိဒံဖိသၣ်ရၢမၤတၢ်ဝံလ့ဝါလါမ့ၢ်မတဂၤလဲၣ်နၤ, အဝဲက့ၤထီၣ်တုၤလီၤဒုးကိး ဝ့ၢ်ပှၤမုၢ်ပှၢ် ဒီးဖျီပှၤမုၢ်ပှၢ် မတဂၤအိၣ်လၢဒဲပူၤကျါလီၤ, သ့ၣ်ညါဆံးဘၣ်အိၣ်ဖိဒိၣ်ကျါန့ၣ် တၢ်သ့ၣ်ညါဘၣ်တၢ်ဟးမုၢ်ဟးဖျိးကျဲ တၢ်ထံၣ်က့ၤမုၢ်ပူၤလါပူၤ ထံၣ်က့ၤပျုၤပူၤစှၤပူၤလၢၤဘၣ်အံၤန့ၣ်, အဃိန့ၣ်ဒီး ကမၢမၤလဲၤထီၣ်ဖီၣ်အီၤတၢ်န့ၣ်, ဖါတံၢ်ယၤန့ၣ် ဟဲက့ၤထီၣ်လီၤဒုး တၢ်တဲအီၤဖျီဒီးဖိဒိၣ်, တၢ်တဲအီၤပှၤလီၤဒီးဖါတံၢ် ဟဲက့ၤတုၤလၢနတၢ်န့ၣ် ဟဲက့ၤတုၤလၢအဖိဒိၣ်, နသုတဲနသုဟးကမၣ်ကျဲအီၤ, စီၤက့ၤန့ၣ် ပှၤဖျဲဝဲသ့ယံာ်လီၤနီၤ, ပတတဲညီဒီးအဂ့ၢ်အကျိၤအကဆူးအကတ့ၢ်အကဘူၣ်ကဘီဘၣ်, တၢ်ဂ့ၢ်ဝဲန့ၣ်ထီတဲတကဲလၢၤဘၣ်, ပကမၤလၢဖုၣ်လီၤ. ဝဲစီၤက့ၤန့ၣ်တဲပၠးဝဲဘၣ်ဃးလၢမ့ၢ်အတၢ်ဟးဖျိးကျဲအဟးလၢအံၤလၢန့ၣ်, ဝဲဖါတံၢ်ယၤန့ၣ်ဒီးတၢ်သးကညီၤဘၣ်က့ၤ, ဖါတံၢ်ယၤတဲအီၤဒီးဖိဒိၣ် နသုဒူသဝီအိၣ်ဖျဲၣ်, အဝဲတဲဝဲဒ်န့ၣ် တလီၤဆီလၢမုၢ်ပူၤလါပူၤယံာ်ဘၣ်. ဖါတံၢ်ယၤန့ၣ်တသ့ၣ်ညါဒီး ဖါတံၢ်ယၤတဲအီၤ ဖိဒိၣ်, အဒီးတမံၤဂ့ၤတမံၤဂ့ၤဒီးကွၢ်လၢမုၢ်မ့ၢ်ဘၣ်လီၤဘၣ် က့ၤပိာ်ဖါတံၢ်ခံလၢသဝီပူၤ, အဃိန့ၣ်ဒီး မ့မ့ၢ်ဒ်သိးလၢဘံၣ်ဘ့ၣ်ခးသးဒ်တၢ်အီၣ်တၢ်အီဒ်လိၣ်ဘၣ်ကိၢ်ဘၣ်ဂီၤဘၣ်ဒ်ဒဲး, ဖါတံၢ်ဒီးက့ၤဆှၢနၤလၢသဝီသးပှၢ် မ့ၢ်သဝီသးပှၢ်မၤစၢၤနသုလွံၢ်ဂၤကသ့ကံယၤ, ဖါတံၢ်ကွၢ်နသုဒီးလီၤသးကညီၤက့ၤ, တၢ်နသုဟးဖျိးဒူသဝီဒ်ပှၢ်နါယဲၢ်နၤ မ့ၢ်သုသ့ၣ်န့ၣ် အီၣ်မ့ၤအီထံဖဲန့ၣ်တကူၣ်သ့ၣ်ဝံၤန့ၣ် မ့ၢ်မုၢ်ဂၤတဂၤန့ၣ် ပှၤဒီး ဒဲးအီၣ်ဝဲတၢ်ဒီတၢ်လၣ် တဲတသ့လၢၤဘၣ်, မ့ၢ်ဒ်မုၢ်ခံမ့ၢ်ခုၣ် မ့ၢ်ဒ်မ့ၢ်နွဲၣ် မ့ၢ်မတၤလဲၣ်သ့ၣ်ညါဘၣ်ပှဲၤကုတဒု မုၢ်ဘၣ်လီၤဖဲန့ၣ် 2 နၣ်ရံၣ် 3 နၣ်ရံၣ်ဘျဲၣ်ဘျဲၣ်န့ၣ် ဟဲက့ၤနၤက့ၤ က့ၤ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  မ့ၢ်တဲဝဲလၢပျုၢ်န့ၣ် ပှၤက့ၤဝဲန့ၣ်ကဘၣ် 2 နၣ်ရံၣ်ကျဲနၤဧၢ, ပှၤက့ၤလီၤဝဲတုၤလၢသဝီဖဲန့ၣ်တဖျၢၣ်နၤ, တၢ်တဲဝဲပှၤသဝီတဖျၢၣ်အံၤ တမ့ၢ်လၢသဝီဖးဒိၣ်ဖးဒုတမ့ၢ်ဘၣ်, ဟံၣ်ခိၣ်န့ၣ်အိၣ်ဒၣ်နွံဖျၢၣ်ဃိးဖျၢၣ်လီၤ. သဝီဖဲန့ၣ်ခီန့ၣ်ဒီး ဟံၣ်ခိၣ်နွံဖျၢၣ်ဃိးဖျၢၣ်နာ်က့ဒီး တဖျၢၣ်ဒီးတဖျၢၣ်ဒ်န့ၣ် အကၠီစုလီၤသးန့ၣ် အိၣ်ကဲနၤ, တမဲာ်ကွၢ်ဖိ တမဲာ်ကွၢ်ဖိလၢသဝီခၢၣ်သးဖဲန့ၣ်, အိၣ်ဒၣ်ဒီးသဝီသးပှၢ်ဖဲန့ၣ်တဂၤ, အိၣ်သဝီသးပှၢ်တဂၤန့ၣ် တဲတသ့ဘၣ်, အဖိမုၣ်န့ၣ်အိၣ်ဝဲဒၣ်ခံဂၤ, အဖိခွါန့ၣ်အိၣ်ဝဲဒၣ်သၢဂၤ, ခဲလၢာ်ခဲဆ့ယဲၢ်ဂၤနၤဧၢ, အဖိခွါသၢဂၤန့ၣ် တၢ်တဲဝဲဒၣ် အဝဲကဲဝဲဒၣ်အဆံး, အဆံးသၢဂၤ လၢအဒိၣ်ခံန့ၣ်ခံဂၤန့ၣ် တၢ်တဲဝဲဒၣ်ကဲဝဲဒၣ်ပိာ်မုၣ်, အကဲဝဲဒၣ်ပှၤဒိၣ်ဝဲ, အဖိမုၣ်ဒီးကဲဝဲပိာ်မုၣ်ဝဲသ့ တဲတၢ်ကမၣ်ကဲ, အဖိမုၣ်န့ၣ် အဒိၣ်ဖဲန့ၣ်ခံဂၤန့ၣ် ကဲဝဲဒၣ်အဝဲၢ်ကိကၠါန့ၣ်သ့, အဖိခွါန့ၣ် အဖိဒိၣ်အိၣ်ဒၣ်ယဲၢ်ဂၤ ပှၤဖိမုၣ်ဖိတရၢန့ၣ်ဒုးဂ့ၤလီၤနၤဧၢ, ပှၤဒီးအဖိခွါတရၢန့ၣ်ဂ့ၤလီၤ. သဝီသးပှၢ်န့ၣ် ဒံၣ်ဖိန့ၣ်ဖံးပှဲၤညၣ်ပှဲၤနၤ, ဝဲတဘျီန့ၣ် ပှၤမုၢ်ဂၤတဂၤန့ၣ် ဟဲက့ၤလီၤဒီးဖါတံၢ်န့ၣ် ဟဲက့ၤဟဲက့ၤတုၤလၢအဒၢးလီၤဒုး ပှၤသုသ့ၣ်န့ၣ် လဲၤဆှၢဝဲပှၤခိၣ်ပှၤတမှံၤန့ၣ်လၢသဝီသးပှၢ်တဂၤန့ၣ်အဒၢးန့ၣ် မုၢ်ဂၤတဂၤန့ၣ် နက့ၤဝဲလၢဟံၣ်အဃီနၤ, နက့ၤဖံးက့ၤမၤက့ၤအီၣ်ဝဲဒၣ်အကျိာ်န့ၣ်, ဝဲတဘျီန့ၣ် သဝီသးပှၢ်န့ၣ် ပှၤတဲဝဲဒၣ်ဒီးသုသ့ၣ်န့ၣ် ကနၤကယၤကအ နကတၢ်ကျၢၤဘၣ်, တၢ်တမ့ၢ်ပှၤကူပှၤကညီလၢအဝဲကၠီၤဒုဧၢ, ပှၤပှၤကညီပှၤနါကျီလဲၣ်လဲၣ် နကတၢ်ယၤန့ၣ်ကျၢၤဘၣ်, မုၢ်ဃ့လီၤဘၣ်သးအိၣ်တဝီဖျၢၣ်နၤ, ဘၣ်မုၢ်ဃ့လီၤဘၣ်သးဟဲဆီၣ်ဒၣ် ဝဲတဘျီန့ၣ် တဝီသးပှၢ်တဲတၢ်အၢ ဖိဒိၣ်ဝါ နဘၣ်ဒီးနတဲနတဝီတဖျၢၣ်န့ၣ်ဒုး နၢ်ဟူဘၣ်နီတဘျီဘၣ်နၤဧၢ, နတၢ်န့ၣ်ဒုး တမံၤဂ့ၤတမံၤဂ့ၤဒီးဖိဒိၣ် မၤတသ့မၤတဘၣ်ဘၣ်ထံဒဲး, ဒီးအိၣ်ဘှံးအိၣ်သါလၢတံၤဒူသဝီသ့ နမ့ၢ်မိၣ်သးအိၣ်လိၤသ့ၣ်နအိၣ်သ့လီၤနၤ. တဘျီန့ၣ် ပမ့ၢ်တဲလၢအဖုၣ်န့ၣ် ပှၤမၤဘၣ်နၤ လၢစီၤကံၣ်နၤအတကိးဖဲန့ၣ်န့ၣ် ခံဂၤန့ၣ်, အတကိးန့ၣ် အိၣ်ဒီးဖဲန့ၣ်ခံဂၤက့, အဝဲကွၢ်သဝီသးပှၢ်ဖိမုၣ်ဖဲန့ၣ်ခံဂၤန့ၣ်, လီၤတူၢ်သံ, သဝီသးပှၢ်ဖိမုၣ်ခံဂၤ ဝ့ၢ်တိာ်ပိာ်မုၣ်စ့တံဒီး ဘၣ်ကၢညီတဘျီသ့နၤ. သုသ့ၣ်ခံဂၤန့ၣ် ပှၤ အိၣ်ဝဲဖဲသဝီသးပှၢ်ဒီး တသီခံသီသၢသီပှဲၤလီၤဒုး တဲတၢ်ဒီးပှၤဖိမုၣ်လံ. ပှၤတဲတၢ်ဒီးပှၤဖိမုၣ်န့ၣ် ပှၤစ့တံလီၤနၤဧၢ, တၢ်တဲဝဲအါ ဒ်သိးဒီးသးမံညီကအီၣ်ဘၣ်မ့ၢ်ကိၢ်ဘီအဂီၢ်ဒုး, ပှၤတၢ်တဲဝဲဖျဲဝဲစ့လီၤ, အါ တၢ်တဲအီၤပှၤဒ့မုၣ်ဧၢ, နဒိၣ်တၢ်ဂ့ၤသံဝါသံမ့ၢ်နခိၣ်ဖိဒိၣ်နခိၣ်နွံထီနစုနတစူၣ်နခီၣ်နတစဲး နမ့ၢ်အ့ၣ်ပျ့သဲနထူထံၣ်ဘၣ်လၢခိၣ်နခီနထံၣ်ဟဲနတရဲၣ်တဲာ်ကုဖှဲးတရီတီကျီဘီၣ်ခိၣ်ဘၣ်တၢ်ဟိပံာ်ဘၣ်တၢ်ဃီ, တဲလၢကတၢၢ်ဘၣ်. ဝဲတဘျီန့ၣ် အဝဲပှၤတရၢထုးပသံဝဲပှၤဒီပုၢ်ဝဲၢ်မုၣ်ခံဂၤန့ၣ်, တဲတသ့လၢၤဘၣ်နီၤ, ပှၤဒီပုၢ်ဝဲၢ်မုၣ်ခံဂၤန့ၣ် ပာ်က့ၤမဲာ်သးတဘၢလၢၤဒီး တဲဝဲယံာ်ထီၣ် ယံာ်ထီၣ်လီၤန့ၣ် ပှၤဒီပုၢ်ဝဲၢ်မုၣ်ခံဂၤန့ၣ် ကွၢ်ဝဲအါ, ပှၤပိာ်ခွါဖဲခံဂၤဒုး ပှၤဒိၣ်ပိာ်ခွါဒုးစ့ယံာ်နၤဧၢ, လၢအဝဲခံဂၤန့ၣ်မၤသးအါ အတၢ်တကးဘူးအသုသ့ၣ်ဘၣ်လီၤဒုး ပှၤတၢ်တမၤဘူးဝဲက့ၤဘၣ်နၤဧၢ, တၢ်ဘၣ်မနုၤအဃိလဲၣ် တၢ်ကပၢၤန့ၣ်ကပၢၤလၢအဆိလီခီလီခီလၢအဆိလီၤ. တဘျီဒီးမၤဘၣ် အသကိးခံဂၤန့ၣ် ဘၣ်တနံၤန့ၣ် နၤလၢ တဝီဃၢၤန့ၣ် တဝီဒုးတမ့ၢ်လၢအဃၢၤဘၣ်လၢတဝီသးပှၢ်ဒၢဃၢၤယါန့ၣ်, အိၣ်ဒီးတၢ်အိၣ်ဘှံးလီၤဖဲန့ၣ်တတီၤ, တဲသကိးတၢ်ဖဲန့ၣ်လွံၢ်ဂၤနၤ, အသကိးဖဲန့ၣ်ခံဂၤတဲအီၤ ဟ့ ခွါခွါခွါ စီၤက့ၤစီၤက့ၤ လ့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 , ဆ့ၣ်နီၤတဲသကိးတၢ်ရ့ဒိၣ်, ဒီးတဲသကိးမလီၤခွါ, တၢ်တဲအီၤပှၤခွါဧၢ, အအံၤဒုးပှၤဝဲပမ့ၢ်တဲနၤဒုး ပှၤပဒီသကိးခံဂၤဒုး ပသူၣ်လီၤပလိာ်သး ပလီၤပလိာ်လိာ်သးလၢပကအိၣ်လၢတဝီတဖျၢၣ်အပူၤနၤဧၢ, ဒီးတၢ်တဲအီၤခွါ လီၤတူၢ်သံဖိသံဟးဂီၤသံဒ်န့ၣ်တဂ့ၤ, တဝီတဖျၢၣ်အံၤ နကအိၣ်လၢတဝီဖျၢၣ် နကအိၣ်မးပျံၤခွါနၤခွါဧၢ, တၢ်တဲအီၤခွါဧၢ, နဲဒၣ်နတဆိကမိၣ်တၢ်လၢအထီနီကဲ, နကဲပိာ်ခွါ မ့ၢ်စံးလၢနစံးသဝဲဒုး နကဲချံလၢနတထံၣ်လီၤချၢဃံဘၣ်မုၢ်, အဝဲတဲဝဲစီၤက့ၤယါန့ၣ် စီၤက့ၤကိၢ်လူၤတၢ်အ့ဟ့ၣ်နၤ တၢ်တဲအီၤဒီးခွါ နတဲဆိထုးပသံယါနၤတဘၢဘၢန့ၣ်, စီၤက့ၤကျီဝဲခိၣ်သးဃံကျါကျါ, ဝ့ၢ်ခွါ ပတဲနၤ ပတဲလိာ်ကွဲလီၤဒီး တဲလိာ်ကွဲ တဲလိာ်ကွဲတက့ၢ်ဝဲ, အိၣ်ဖဲတသီခံသီ မ့ၢ်န့ၢ်ဘၣ်ဘုဘ့ၣ်ခးသးဖျိးလီၤ. တၢ်တဲအီၤခွါဧၢ, နဆိကမိၣ်တၢ်ဖုၣ်တစဲးဖိ, ဆိကမိၣ်တၢ်လၢအထီသု, နဆိကမိၣ်ကွၢ်မ့ၢ်ထံခွါ, ပပျီလီၤပျီကျဲပျီဒူပျီတဝီန့ၣ် တၢ်ဘၣ်အူသနၤကလဲၤတမံၤ လၢပကသ့ၣ်ညါမုၢ်ပူၤလါပူၤလၢၤဘၣ်. အဃိန့ၣ်ဒီးအဂၤတမံၤန့ၣ် ပကတဲနၤခွါ, တၢ်လၢထိၣ်ဖိလံာ်ဖိန့ၣ် အပှၢ်န့ၣ်အယူၤလီၤ, ထိၣ်ပှၤထိၣ်ယူၤလံာ်ပှၤလံာ်ယူၤလီၤ, တၢ်တကၠိလဲၤတကၠိဟဲလီၤ, ကွၢ်ပကဲဝဲကညီပတအိၣ်မူလီၤကၠိလီၤထီဘၣ်. တၢ်လၢသ့ၣ်န့ၣ် ထီၣ်န့ၣ် ကဘၣ်ထီၣ်ဒီးအဒ့အလၣ်ဒ့အတြၢ်, တၢ်လၢထံအိၣ်န့ၣ် ညၣ်ကဘၣ်အိၣ်, ကွံအိၣ်န့ၣ် လၢၢ်ကဘၣ်အိၣ်သုခွါ. အဃိန့ၣ်ဒီးနဆိကမိၣ်ကွၢ်မ့ၢ်ထံ, ပကဲပိာ်ခွါ ပကစံၣ်အိၣ်မၤအိၣ်အီၣ်ဟုၣ်ကန့ၣ် အါစ့တပံးဘၣ်ခွါ, တဘျီညါပကဆိကမိၣ်လၢ family သု. အသကိးခံဂၤန့ၣ် မၤဒီးကီၤလၤဝါတဖျၢၣ်ညါနၤဧၢ, ကီၤလၤဝါလၢဒ်အဝဲ ပတဲလိာ်ကွဲလီၤ. နတဲဒီးခွါ, ပကဘၣ်မၤလၢဟံၣ်ဖိဃီဖိသု. စီၤက့ၤကွၢ်ဃီမဲာ်သး နသုမဲာ်သးလီၤဂာ်, တတဲလၢၤညီဘၣ်, မတၤဂၤကအဲၣ်သုလဲၣ်, သုမဲာ်သးလၢအသံဒီး တၢ်ဒီးဟ့ၣ်, ခွါ, တဲတဂ့ၤ တဲတဂ့ၤ, သဝီသးပှၢ်ဖိမုၣ်ခံဂၤန့ၣ် ပှၤမ့ၢ်ဘၣ်ဒီးပဝဲဒီသကိးခံဂၤဒီး ပကလဲၤလံနၤဧၢ, ပပၢဘၣ်တဘျီလံနၤ, န့ၣ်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 , န့ၣ်န့ၣ်န့ၣ် ဟူဒီးဃာ် ဟူဒီးဃာ်, အမ့ၢ်တၢ်ကံအတၢ်, အမံၤဝဲသုခွါ, ဝဲစီၤက့ၤနတဲတဲနၤတဲယၤတဲလီၤဒုး ပှၤယံာ်ဒီးလၢတၢ်အတကိးဖဲန့ၣ်ခံဂၤန့ၣ် တၢ်ခံဂၤတဂၤလီၤဒုးန့ၣ် တဲတနၢၤယံာ်ဘၣ်နၤဧၢ. တဘျီန့ၣ်စီၤက့ၤတၢ်အၢခွါ မ့ၢ်ကဲန့ၣ်ဒီး တပစးညါမ့ၢ်ဘၣ်လူၤနသးဒီးလူၤသုနၤ, တဘျီန့ၣ်ဒီး မၤဘၣ်မ့ၢ်ဘၣ်အိၣ်တ့ၢ်အိၣ်တ့ၢ်န့ၣ် ဝဲသကိးခံန့ၣ်ခံဂၤန့ၣ် တဲဝဲတဝီသးပှၢ်လၢကအိၣ်တ့ၢ်ဝဲဖဲအံၤနီတယံာ်တမီၢ်န့ၣ်, ဒီးမ့ၢ်ဘၣ်အိၣ်တ့ၢ်အိၣ်တ့ၢ်, ဝဲတဘျီန့ၣ် တဝီသးပှၢ်ဒီးသူၣ်ဂ့ၤသးဂ့ၤလီၤ အတၢ်တ့န့ၢ်ဝဲဒၣ် နီၢ်အသုသ့ၣ်ဒီသကိးလွံၢ်ဂၤန့ၣ် ဒၢးဖိတဖျၢၣ်က့ၤ ဒၢးတဖျၢၣ်န့ၣ် တမ့ၢ်ဒၢးဒိၣ်ဒၢးထီက့ၤဘၣ်, ဖဲန့ၣ်အသုသ့ၣ်လွံၢ်ဂၤန့ၣ် မံသ့အိၣ်သ့မၤအီၣ်သ့မၤအီသ့န့ၣ် ဒီးအသုသ့ၣ်လွံၢ်ဂၤန့ၣ် အိၣ်တၢ်တဲဝဲအိၣ်ဝဲလၢတဝီဖိတဖျၢၣ်ယၤပူၤန့ၣ်, နမ့မ့ၢ်လၢအတကိးလၢပကတဲလဲၣ် ပှၤအဲၣ်ခူသူၣ်ဘၣ်ဝဲတဝီသးပှၢ်ဖိမုၣ်ခံဂၤန့ၣ်ဒုး ခွံလံာ်ဖီ, ပှၤဖးန့ၣ်, မံၤဂၢၢ်ထၢၣ်လၢဂီၤခီန့ၣ်တဲတသ့လၢၤဘၣ်, ဝဲလဲၤလီၤလၢတဝီပူၤန့ၣ် ဟးကးဝဲပှၤဟံၣ်တဖျၢၣ်ဘၣ်တဖျၢၣ်, ဟ့ၣ်မုၢ်ဂၤ, ဂီၤလၢဂ့ၤ ဂီၤလၢဂ့ၤ ပၢၢ်ထီၣ်လံဧါမုၢ်ဂၤ, ပှၤဟဲအိၣ်လၢဒူသဝီသီကဒ် မၤတၢ်လၢအဂုၤအဂၤမၤတၢ်တသ့ဘၣ်. ယတဲလၢကဖဲးအီၤခုးဒီးဖဲးတသ့ ကမၤအီၤဝဲဒီးမၤတသ့ဒံးဘၣ်. ဘၣ်မနုၤဃိလဲၣ် တဘၣ်လၢပှၤဖဲးခုးဖဲးသံးခါဒံးဘၣ်. ကဲ မုၢ်ဂၤသုတၢ်လိၣ်တၢ်လဲၤတၢ်လိၣ်ဘၣ်လီၤဘၣ်လီၤဒီးအိၣ်ဧါ. ဘၣ်မၤယၤနသုမတၤလဲၣ် ဒီးကၢသုထံသုနိထိးဖီၣ်ကၢသုထိးသုဆီဧါ. မ့ၢ်အိၣ်န့ၣ်တဲ သးကမၤယၤနသုလီၤ. ဒီးသုမ့ၢ်သူၣ်အိၣ်သးအိၣ်ဒီးမ့ၢ်မၤလၢဟုသးတလီၢ်ဖိသ့ၣ် မၤအီၣ်မၤအီသ့လီၤမုၢ်ဂၤ. ဝဲသုသ့ၣ်ဒီသကိးခံဂၤန့ၣ် ကးဝဲကိးမုၢ်ဂီၤ ကိးမုၢ်ဂီၤနီၤ. ပှၤတဝီသးပှၢ်ဖိမုၣ်ဖဲန့ၣ်ခံဂၤန့ၣ် နီၢ်ကွၢ်ဝဲပှၢ်ဒီးကွၢ်လီၤသးကညီၤက့ၤနီၤ. အိၣ်ဧါ ပှၤတၢ်ကၠီဖဲန့ၣ်ခံဂၤဒီး နဂၢၢ်ဒီးလၢဂီၤဂီၤဒီး ပှၤဟးတူၢ်ဆါသးဒ်သိးဒီး ကအီၣ်ဘၣ်မ့ၤကအီၣ်ဘၣ်ထံအဂီၢ်ဒီး အတၢ်နါဂီၢ်က့ၤနီၤ. ဘၣ်တနံၤတခီန့ၣ် အဖိမုၣ်နီၤ ပှၤသဝီသးပှၢ်အဖိမုၣ်ခံဂၤန့ၣ်ခံဂၤန့ၣ် ဟဲက့ၤလၢအပၢ်အိၣ်နၤဧၢ. အတဘျီန့ၣ်ဒီး အါဒၣ်ဝဲတဲ ဝံပၢ် ပှၤ ပကဘၣ်တဲနၤဒုးတၢ်ဂ့ၢ်တၢ်ကျိၤဒုးအဒိၣ်အမုၢ်အိၣ်တမံၤနၤ. ဒီးဖိမုၣ်နီၤ တဲတၢ်ဂ့ၢ်တၢ်ကျိၤအဒိၣ်မတၤဒ်လီၤပၢ်တဲ တၢ်တဲအီၤပၢ် တမ့ၢ်ဘၣ် ပဝဲပဒီပုၢ်ဝဲၢ်မုၣ်ခံဂၤဒုး ပှၤပမုၣ်ကနီၤပဒိၣ်တုာ်ခိၣ်ပှဲၤလံနီၤ. တၢ်ပအိၣ်ဒၣ်လၢနံၣ် 20 21 နံၣ်လီၤဒုး ပှၤပဒိၣ်တုာ်ခိၣ်ပှဲၤလံ. အဃိန့ၣ်ဒီးပှၤပၢ်ဧၢ နဝဲဒုးပကတဲနၤတၢ်မ့ၢ်တၢ်တီလီၤ. ပမ့ၢ်ဒ်ပမ့ၢ်ဖိမုၣ်ဒိၣ်ခံဂၤအသိးဒုး ပအဲၣ်ဒိးတဲတၢ်လံၣ်တၢ်လီပာ်တဒၢတၢ်လၢမိၢ်လၢပၢ်မဲာ်ညါဘၣ်နီၤ. ဒီးမိၢ်န့ၣ်ဆ့ၣ်နီၤတံၢ်အီၤဝဲသဲးသးသဘျုးလၢဖဲန့ၣ်အဝၤကပၤန့ၣ် တဘျီန့ၣ် အဝဲသဝီသးပှၢ်တဲကဲဖိမုၣ်နီၤ သးနၢ်ပၢၢ်နသုလီၤ သုမ့ၢ်ဒၣ်ဖိမုၣ်ခံဂၤလၢနူၤလိၤနၢ်လိၤလီၤ တၢ်ပိာ်တၢ်တဲမ့ၢ်အိၣ်ဒီးတဲ. ဝဲသဝီသးပှၢ်ဖိမုၣ်ခံဂၤန့ၣ် တၢ်တဲဝဲသးဆါယံၤနီၤ. တဘျီန့ၣ် တၢ်တဲအီၤပှၤ တၢ်တဲအီၤပၢ်ဧၢ ပှၤနထံၣ်ဧါ ကၠီလၢအဟဲလီၤပျီဝဲလၢပတဝီလၢသုသ့ၣ်ဟးဖျိးဝဲလွံၢ်ဂၤန့ၣ် နသ့ၣ်ညါလၢအကျါခံန့ၣ်ခံဂၤလၢအတဲတၢ်ဒီးပှၤဆူၣ်ဆူၣ် ခံန့ၣ်ခံဂၤန့ၣ် နသုထံၣ်လီၤမ့ၢ်ဧါ ဟဲအိၣ်ကိးပှၤဆူၣ်ဆူၣ်န့ၣ်. တၢ်တဲအီၤထံၣ်မ့ၢ်ဖိမုၣ်နီၤ ဘၣ်လီၤဘၣ်မံမံဟီနၤ. တၢ်တဲအီၤပှၤမိၢ်ပၢ်ဧၢ နီၤ ကၠီခံန့ၣ်ခံဂၤန့ၣ် ပဝဲပဒီပုၢ်ဝဲၢ်မုၣ်ဒုး ပတဲတၢ်ခီဂာ်ခီဂာ်လီၤ. အဃိန့ၣ်ဒီး မၤတသ့မၤတဘၣ်ဘၣ်. ဒီးမ့မ့ၢ်လၢပဝဲဒၣ်ဒုးတမ့ၢ်လၢအခီၣ်ထံးခီၣ်ဘိန့ၣ် တမ့ၢ်လၢပသူၣ်လိၣ်ဒီးသးလိၣ်ဒီးလၢတၢ်အဲၣ်တၢ်ကွံက့ဘၣ်. တၢ်မ့ၢ်သးဒီးတၢ်နကွၢ်မး တၢ်သၢသီလွံၢ်သီယါတီၢ်ပူၤန့ၣ် ပှၤတၢ်လဲၤတသ့က့ၤတသ့မၤတသ့န့ၣ် တမ့ၢ်လၢအဟးဃ့အီၣ်ပှၤဘုဘ့ၣ်ခးသး, တမ့ၢ်လၢပှၤလဲၤဟ့ၣ်အီၤခီလီကၢ်န့ၣ် တမ့ၢ်လၢပှၤသူၣ်အိၣ်သးအိၣ်ဒီးတမ့ၢ်က့ဘၣ်. ပှၤကလဲၤဟ့ၣ်အီၤန့ၣ် အဝဲတဟံးဝဲက့ဘၣ်နီၤ. ဟးလီၤန့ၣ် ဟးဃ့ဝဲ ဒ်သိးလၢ ကမၤစၢၤပှၤတၢ်န့ၣ်တၢ်န့ၣ် ပှၤမ့ၢ်သူၣ်အိၣ်သးအိၣ်ဒီးပှၤမၤစၢၤ ပှၤအဝဲမ့ၢ်ကဟးမၤစၢၤပှၤတၢ်အံၤတၢ်န့ၣ် ဟးဖီၣ်စၢၤပှၤထိၣ်ဘုၣ်စၢၤပှၤဆီ ဒီးသးကွၢ်လၢတၢ်ခံသီသၢသီတီၢ်ပူၤဒီးသးသးကညီၤဘၣ်က့ၤနီၤ. အဃိန့ၣ်မ့ၢ်မိၢ်ပၢ် သုကွၢ်ပှၤထံၣ် မ့ၢ်ပှၤခံဂၤန့ၣ်မ့ၢ်ပှၤဂ့ၤပှၤဝါက့ၤဧါ. မ့မ့ၢ်လၢပှၤဂ့ၤပှၤဝါနီၤဒ်န့ၣ် ဘၣ်ဒီးပဝဲပဒီပုၢ်ဝဲၢ်မုၣ်ခံဂၤဒီး လၢခံဒီးမ့ၢ်တဲဝဲလၢတၢ်အဲၣ်တၢ်ကွံအဂ့ၢ်အကျိၤဒီး ဘၣ်ဒီးမ့ၢ်ပသူၣ်ကလိာ်ဒီးပသးကလိာ်ဒီးညါသၢနၤ အပၢ်န့ၣ် ဖိလၢခါဆူၣ်ဃဲ ဃဲဃဲနၤ ဆိကမိၣ်ဒၣ်ယၤခီ ယၤခီ ပှၤဖိမုၣ်ဧၢ, ဖိမုၣ် ဖိမုၣ် ဖိမုၣ်, သုခံဂၤသုတဲတၢ်လီၤဆီဒၣ်လဲာ်. ဝဲအမါတခီဒီးကွၢ်ဃီ, ပာ်ဖုပှၢ် ပာ်ဖုပှၢ်, နဖိမုၣ်တဲတၢ်လီၤဆီဒၣ်လဲာ်, ထိၣ်ပှၢ်ထိၣ်ယူၤလံၤပှၢ်လံၤယူၤလီၤ နတနၢ်ဟူဘၣ်, နဲအခီၣ်ထံးခါမး, နအဲၣ်ဒိးယၤခါန့ၣ် ဆိကမိၣ်နအိၣ်ပှဲၤန့ၣ်လီၤ, နအိၣ်မးနံၣ် 20 ဘျဲၣ်လီၤမး. အဝဲကွၢ်ဃီမးမဲာ်အံၤ, တဘျီဒီး တဝီသးပှၢ်တဲပိာ်တဲအါတၢ်ကဒီး ဒီးသ့ၣ်ညါဖိမုၣ်, ဒီးမ့ၢ်လီၤဘၣ်လၢနသုသူၣ်သုသး နသုကွၢ်မ့ၢ်ဂ့ၤဒီး သုမ့ၢ်ဘၣ်အဲၣ်ဒီးအဲၣ်သုနီၤ, တၢ်လၢမိၢ်လၢပၢ်န့ၣ်ဒီး အဝဲတမ့ၢ်လၢကကးဘူးသု ကမၤဘူးသု ကကွၢ်သု သုကဘၣ်ကွၢ်လီၤစိၤလီၤထီတမ့ၢ်က့ဘၣ်, တစိၤလဲၤတစိၤဟဲလီၤဒ်နမိၢ်တဲဝဲအသိးန့ၣ် ဒီးထိၣ်ပှၢ်ထိၣ်ယူၤလံၤပှၢ်လံၤယူၤလီၤ မိၢ်တဲပၢ်တဲ, အဃိန့ၣ် မၤသ့မၤဘၣ်တၢ်ခါဆူညါဒီး သုကဘၣ်အိၣ်ဒံးသုကစၢ်ဟံၣ်ဖိဃီဖိအသိးက့လဲၣ်, တၢ်တဘျီဂ့ၤတဘျီဂ့ၤန့ၣ် တၢ်လၢပိာ်မုၣ်ဒီးပိာ်ခွါန့ၣ် ကဲဝဲတၢ်တဆိဃီမး, တၢ်လၢသဲစးန့ၣ် ပှၤတအီၣ်ဃုာ်ဝဲဒီးသဲစးဘၣ်, သဲစးန့ၣ် ပှၤအီၣ်ဃုာ်ဝဲဒီးသဘျုးလၢ်ဒီးထူၣ်နၢ်ဟူဧါ, တၢ်လၢမ့ၢ်ဖီၣ်နဘၣ်ဖီၣ်ဒီးထံ နတဖီၣ်ဒီးထံန့ၣ် ခံအူသံ အဝဲတဲဝဲစ့လီၤ တဝီသးပှၢ်န့ၣ်, တဘျီန့ၣ် တုၤလၢအမိၢ်အပၢ်ဟ့ၣ်အီၤတၢ်ခွဲးတၢ်ယာ်လီၤဒီး ပှၢ်လၢခံန့ၣ် တဲသကိးတၢ်ဖဲန့ၣ် တသီခံသီကဒီးန့ၣ် ပှၢ်သုသ့ၣ်န့ၣ် ကဲထီၣ်ဝဲဒီးတၢ်အဲၣ်တီန့ၣ် ချ့ယံာ်လီၤ. အကဲထီၣ်ဝဲဒီးတၢ်အဲၣ်တီခံန့ၣ်ခံဂၤန့ၣ် ပှၢ်ဒ်သိးလၢ အဝဲ စီၤက့ၤအတကိးခံန့ၣ်ခံဂၤန့ၣ် ပှၢ်တဘျီညါဒုးခုလံာ်ဖီနၤဧၢ, ဂၢၢ်ထၢၣ်ကိးဂီၤဒဲးန့ၣ် ဟဲလၢတဝီသးပှၢ်တန့ၣ် လဲၤဒၢးစၢၤထံ လဲၤဒၢးစၢၤနိ, ဒီးအိၣ်ကဒီးဖဲန့ၣ်တသီခံသီဒီး မုၢ်ဂၤတဂၤန့ၣ် အကူးဝဲအဘုနၤ ဒီးမ့မ့ၢ်လၢသုသ့ၣ်လွံၢ်ဂၤန့ၣ်ဒုး တၢ်တဲဝဲပှၢ်နီၤ လဲၤကူးစၢၤပှၤဘုပှၤဟုက့လီၤ. စီၤက့ၤဒီးသကိးသၢဂၤန့ၣ် အလဲၤမၤဝဲဒၣ်တၢ်ပှၤမုၣ်ကနီ 30 ဖိသၣ်ခွါ 30 ပှၤမၤဒီးမၤကးကူစၢၤဟုစၢၤလိာ်သးန့ၣ် အတဲတသ့လၢၤဘၣ်. ကူစၢၤ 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 တနံၤတလီၢ် တနံၤတလီၢ် ပှၤကူဝဲတနံၤတလီၢ်ယံာ်လီၤနၤဧၢ, ပှၤဃူဖိဂ့ၤမး တဝီဖိတဖျၢၣ်အံၤန့ၣ် မၤတၢ်တနံၤန့ၣ် မၤတုၤလၢဝံၤယံာ်လီၤ. တဲဝဲဒၣ်, ခုၣ်န့ၣ်လဲၤထဲလဲၣ်လဲၤလဲၣ်န့ၣ် တနံၤန့ၣ်ကူၣ်တုၤလၢဝံၤလီၤ သုသ့ၣ်န့ၣ်, တၢ်မုၣ်ကနီၤ 30 ဖိသၣ်ခွါ 30 ပှၤဂၤ 60 ညါဒုး တၢ်အဂၤတမံၤန့ၣ် တဝီတဖျၢၣ်အံၤတမ့ၢ်တဝီဒိၣ်ဘၣ်နာ်က့န့ၣ်, တၢ်တဲဝဲဒၣ်သုသ့ၣ်န့ၣ် သမူသကိးအိၣ်လီၤ လၢတဝီဖိတဖျၢၣ်ဒ်သိးလၢအခိၣ်အဃၢၤသ့ၣ် နီၢ်ပှၤတဝီအိၣ်လီၤ တဝီဒိၣ်တဝီဆံးလီၤ ပှၤတတဲဝဲဘၣ် နီၢ်ပှၤတဲဝဲလီၤလၢတဝီဖိတဖျၢၣ်ဒီးကိးဝဲတမူတကိးကန့ၣ် အဃိန့ၣ်ဒီး ပှၤဟးကူၣ်စၢၤမၤကးလိာ်သးန့ၣ် နတပျ့ၤ တပျ့ၤတပျ့ၤ မ့ၢ်တဲလၢဖုၣ်န့ၣ် ပှၤတ့ၢ်တၢ်တၢ်ဆၢကတီၢ်ဖဲန့ၣ် ထီၣ်ဘးလၢအလါ အလါညါနၤဧၢ ကဘၣ်လၢ 2 လါဘျဲၣ်ဘျဲၣ် 3 လါန့ၣ် ပှၤမၤဘုမၤဟုကူၣ်ဘုကူၣ်ဟုဝံၤလံ, ပှၤပိာ်မုၣ်ပိာ်မုၣ်ယီၢ်ဘုယီၢ်ဘုဝံၤလၢဘုမုၢ်ဘုဖးပူၤဝံၤလံ, တဘျီန့ၣ် အိၣ်က့ၤတၢ်လၢပှၤဘၣ်အိၣ်လၢဟံၣ်လၢဃီ, နီၢ်တၢ်ပှၤမၤတၢ်ဝံၤဧဲ, အိၣ်ဒၣ်လၢပှၤဘၣ် ခူၣ်က့ၤလၢပှၤခုၣ်ခိၣ်နွဲၣ်ခိၣ်ခုၣ်ဖိနွဲၣ်ဘိအိၣ်လၢတၢ်တရၢန့ၣ် ဝဲတဘျီန့ၣ် ပမ့ၢ်တဲတ့ၢ်မးလၢ စီၤကံၣ်အသကိးလၢအကျါဖဲန့ၣ်ခံဂၤန့ၣ်သု အသုသ့ၣ်န့ၣ် ပှၤဘၣ်ဂီၢ်ဘၣ်ဒီဝဲနၤဧၢ, ဘၣ်ဃးလၢ relationship န့ၣ်, အဝဲ relationship ဝဲလၢ relationship နီၤ, ပှၤတဲကလီၤဝဲကျိာ်တလီၤဘၣ် အဝဲကဲထီၣ်လၢ အဝဲကဲထီၣ်လၢသရူးကျိာ်ဟီဒီး အဝဲပှၤဘၣ်ဂီၢ်ဘၣ်ဒီဝဲလၢတၢ်အဲၣ်တၢ်ကွံနၤဧၢ, တဘျီန့ၣ်ဒီးပှၤကံၣ်န့ၢ်ဝဲအစုနၤ, တုၤလၢပှၤကံၣ်န့ၢ်ဝဲအစုန့ၣ်န့ၣ် တဝီသးပှၢ်တဂၤန့ၣ် အဝဲတ့န့ၢ်ဝဲဒၣ်အဖိမုၣ်လၢပကတဲလဲၣ် အတၢ်ဒိၣ်ကတၢၢ်တဂၤန့ၣ် လၢအစုစ့ၣ်အစုထွဲ ဒီးခံဖျၢၣ်န့ၣ် ဒီးဖိခံန့ၣ်ခံဖျၢၣ်န့ၣ် အိၣ်ဝဲဒၣ် အသုသ့ၣ်ဒီပုၢ်ဝဲၢ်မုၣ်ဖဲန့ၣ်ခံဂၤခီပၤဂၤဂၤနၤ, တဝီသးပှၢ်န့ၣ် တ့ဝဲ အဖိမုၣ်အဒၢးန့ၣ် တယံၤဒီးအဒၢးက့ဘၣ်, ကိးကၠိလိာ်သးဟူကွၢ်လိာ်သးဖျါလီၤ. အဝဲတဘျီန့ၣ် ပှၤပမ့ၢ်တဲလၢစီၤကံၣ်န့ၣ်န့ၣ် တဘျီညါဒုးအိၣ်တ့ၢ်ဒၣ်သကိးဖဲန့ၣ်တဂၤလီၤ. မ့မ့ၢ်လၢအဝဲခံဂၤဒုး အဝဲထီၣ်ပှၤလံ, ထီၣ်ပှၤလီၤဒုး ပှၤစီၤကံၣ်န့ၣ်န့ၣ် အိၣ်ဖးဘျဲၣ်သးတမုာ်ဒုးတမုာ်က့ဘၣ်, ဘၣ်ဆၣ်သနာ်က့ဒီးမၤဘၣ် တသူၣ်ဒိၣ်သးဖျိးဒုး တသူၣ်ဒိၣ်သးဖျိးလိာ်သးက့ဘၣ်. ပှၤစီၤကံၣ်ဒီးသကိးန့ၣ် နအိၣ်တ့ၢ်လၢသကိးခံန့ၣ်တဂၤန့ၣ်ဒုး ပှၤအိၣ်တ့ၢ်ဒီးသကိးခံဂၤန့ၣ်ဒုး မၤသ့မၤဘၣ်ဘၣ်ခွါ. ဝဲဒၣ်သုသ့ၣ်န့ၣ် တၢ်တဲဝဲပှၤတဖဲးအီၤခုဖဲးအီၤသံဘၣ်နၤဧၢ. မ့မ့ၢ်လၢသကိးအဝဲခံဂၤန့ၣ်ဒုးနီၤ ပမ့ၢ်တဲလၢအဖုၣ်န့ၣ် တုၤလၢပှၤဖဲးအီၤခုဖဲးအီၤသံန့ၣ် အသုသ့ၣ်န့ၣ် အိၣ်ဝဲဒ်သိးလၢပှၤအိၣ်ဒီးဟံၣ်ဖိဃီဖိစတဲ ပှၤမၤဝဲဒၣ်စတဲန့ၣ် မ့မ့ၢ်လၢ စီၤကံၣ်ဒီးသကိးခံန့ၣ်ခံဂၤ အသကိးဖဲန့ၣ်တဂၤန့ၣ် သုသ့ၣ်န့ၣ်အိၣ်တ့ၢ်ဒီးသကိးခံဂၤန့ၣ် အဒၢးန့ၣ်တဘူးတယံၤဝဲဒၣ်တဝီသးပှၢ်အဒၢးဘၣ် ဘၣ်ဆၣ်သနာ်က့န့ၣ် ဝဲ အသုသ့ၣ်န့ၣ်သူၣ်ဝဲဒၣ်တၢ်ဒိးတၢ်လၣ်သ့ၣ် မၤက့ၤနၤ တစဲးဖိနမှဲးဖိ ဝဲတဘျီန့ၣ် တၢ်တဲဝဲဘၣ်တနံၤတခီနၤဧၢ ဝဲကွၢ်လီၤမဲာ်ယၤခီ ယၤခီခံဂၤနၤကဘၣ်လၢ မုၢ်ဘၣ်လီၤနၤ တၢ်တဲအီၤဖျဲၣ်ခွါ ဝဲပသကိးအဝဲခံဂၤဒုး လါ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  ဘၣ်တကျးထးထံခံထံနၤ ထီၣ်ပှၤတီနၤဝဲခံဂၤန့ၣ် ပှၤခီၣ်လီၤဖှီလံနၤဧၢ မ့မ့ၢ်လၢခီၣ်လီၤဖှီလၢအထီတခီန့ၣ်ဒုး ပှၤမၤစၢၤသ့နၤခွါ တၢ်မ့ၢ်သးဝဲအခီၣ်လီၤဖှီလၢအဖုၣ်တခီန့ၣ်ဘျီဒုး ပှၤမၤစၢၤတသ့လၢၤက့ၤဘၣ်နၤဧၢ စီၤကံၣ်အသကိးဖဲန့ၣ်တၢ်တဲအီၤပှၤခွါဧၢ ခွါကံၣ် မၤဘူးလၢတဂ့ၤ သကိးခံန့ၣ်ခံဂၤန့ၣ် လွဲဒၣ်ဝဲနၤ စီၤကံၣ်တဲအီၤ တၢ်တဲအီၤခွါ လွဲဒုးပျဲလွဲညီညီဘၣ်နၤဧၢ ပဆဲးသွံၣ်အီၤညါဒီး ပဝဲလွံၢ်ဂၤဃိးတီန့ၣ် မ့ၢ်လဲၤဃုာ်လဲၤဃုာ်ဒ်သိး မ့ၢ်ဘၣ်မုာ်ဘၣ်မုာ်ဒ်သိး တၢ်မ့ၢ်သးလၢပသကိးခံန့ၣ်ခံဂၤဒုး ပှၤဝဲန့ၢ်ဖိန့ၢ်မါလံ နီၢ်ထီၣ်ပှၤလံ မ့မ့ၢ်လၢပဝဲခံဂၤဒုး ပှၤမ့ၢ်ဘၣ်လၢသးဒုးသးတသးလီဖိသးလီမါဘၣ်နၤဧၢခွါ မုၣ်ကနီၤဒုးဆဒီဒူၣ် ဘၣ်ဆၣ်သနာ်က့ဆဲးဆဲးအဲၣ်ဧၢ ကွၢ်ဂ့ၤနီတဂၤဘၣ်နၤ တဝီဖျၢၣ်အပူၤ အသကိးတဂၤန့ၣ်ဒီး တတဲပူၤတဲအါဒၣ်က့ၤဘၣ် တဲတၢ်တဲအီၤခွါ မ့ၢ်ကွၢ်မ့ၢ်ဂ့ၤဒီးဂ့ၤ မ့ၢ်တဂ့ၤမၤဘၣ် အသကိးဖဲန့ၣ်တဂၤန့ၣ် တၢ်တဲဝဲပှၤတၢ်တရဲၣ်ဃီဒီးက့ၤလီၤ ညါမ့ၢ်ပှၤပှၤလၢအနံၣ်ယလီၤနၤဧၢ တဘျီန့ၣ် ဝဲဒီးပှၤခွါဧၢ အဒုးပဟဲအိၣ်လၢတဝီတဖျၢၣ်အပူၤဒုး ပှၤတ့တၢ်တမီၢ်သးနၤဂၤလံဘၣ် အဃိန့ၣ်ဒုးကဲ လၢတဝီခိၣ်တဝီဃၢၤဒုးသးထံၣ်နီၤပာ်တဝီဒီဒူၣ်ညါအံၤနၤ မၤအိၣ်ယဲၢ်နၤ သၢတိာ်လွံၢ်တိာ် ကဲတမံၤဂ့ၤတမံၤဂ့ၤခွါ မ့ၢ်ပလဲၤတမျးတၢ်ယၤ ဒ်သိးပလဲၤတမျးဒ်သိးလၢ တမ့ၢ်လၢပှၤတၢ်ထူးတၢ်တီၤဘၣ် ပလဲၤမူဒ်သိးလၢသးထံၣ်တဝီဖိဖဲန့ၣ်တဖျၢၣ်န့ၣ် ပှၤကျီၢ်န့ၢ်အတၢ်အိၣ်မး ပနၢ်န့ၢ်အတၢ်အိၣ်က့ၤနၤဧၢ အဃိန့ၣ်နၤ ပလဲၤမူအီၤဟုၣ်အသုသ့ၣ် အကျီၢ်ပနၢ်ယၤ ပလဲၤလၢ ပလဲၤမူအီၤဟုၣ်အကျီၢ်ပနၢ်လီၤဒုး ပလဲၤဆါလၢတဝီဖးဒိၣ်န့ၣ် မ့ၢ်န့ၢ်လၢတဝီဖးဒိၣ်လီၤဒုး မ့ၢ်န့ၢ်ကျိၣ်န့ၢ်စ့န့ၣ် ပှၤပှ့ၤအီၤလၢဘုဘ့ၣ်ခါသးဝံၤလီၤခွါ စ့နၤဒံးဆ့ထီၣ်လံ ပှၤလူၤတချုးဘၣ် ပှၤအၢပှၤသီတကီၢ်ကီၢ် ပှၤအၢပှၤသီဒုးအကျဲလိၤယလီၤနၤဧၢ တဲအီၤပှၤခွါ အ့ၣ်အ့ၣ် ထံဆးထံဆး ယဲလံကူ ယဲလံကူ ဝဲနတဲဒၣ်ယကနၣ်ဖးဘၣ်ယါနၤဧၢ တဘျီန့ၣ် အသုသ့ၣ်ဒီသကိးခံဂၤန့ၣ် ကွၢ်လီၤမဲာ်ယၤခီ ယၤခီနၤ ဝဲတၢ်တဲအီၤကဲခွါ တမံၤဂ့ၤတမံၤဂ့ၤဒုး ပလဲၤဒ်ဒုး ပှၤပဟးခံဂၤဒုး အစ့တပီပံၤအါဘၣ်ကဲ, ပလဲၤကွဲစၢ်ကွၢ်ဒီး ပသကိးဖဲန့ၣ်ခံဂၤဒံးနၤ. တၢ်တီခွါ မ့ၢ်ဘၣ်လဲၤဒီးလဲၤကွဲလဲၤကွဲဧါ, အဃိန့ၣ်ဒုး လဲၤကွဲလၢအမၤမဲာ်ညါလဲၤကွဲဘူးလဲၣ်, ပကဘၣ်လဲၤတဲသကိးတၢ်ဂ့ၢ်တၢ်ကျိၤတရီလၢ ပှၤကတီၢ်ထံလီၤ. နဆိကမိၣ်ဆိကမးယါလီၤ, ပလဲၤဟးအိၣ်ကိးသ့သ့န့ၣ် တဘျီဒီး မုၢ်ဘၣ်လီၤနၤဝဲလဲၤဝဲလၢသကိးခံဂၤန့ၣ်ဒီးန့ၣ် တၢ်တီကဲခွါ အအံၤတမံၤဂ့ၤတမံၤဂ့ၤဒီး ပှၤ တိၢ်လီၤတီၤဘၣ်ဒ်န့ၣ် တဘျုးလၢအသီလံနၤဧၢ, ကဲပလဲၤဟးလၢတဝီဃၢၤထံစဲးဖိ, ပလဲၤဆ့ၣ်နီၤတဲတၢ်ဂ့ၢ်တၢ်ကျိၤတစဲးဖိနၤ, ဒီးအမါဖဲန့ၣ် ဒ်ဒီးတတဲပိာ်တဲအါလၢၤယံၤဘၣ်သ့သ့န့ၣ်, ပျဲဝဲအဝၤန့ၣ် နာ်ဝဲအဝၤဘူးအလီၤလၢလုၢ်ကျိာ်န့ၣ်, န့ၣ်ခီဒုးတသ့ၣ်ညါအဝၤဂ့ၢ်ဝၤကျိၤနီတမံၤယံၤဘၣ်. ဘျီဒီး မ့မ့ၢ်လၢသုသ့ၣ်ဒီသကိးဖဲန့ၣ်ခံဂၤဒီး ပျၢ်ထီၣ်ဝဲတကိးဖဲန့ၣ် အသုသ့ၣ်လွံၢ်ဂၤန့ၣ်သု မ့ၢ်တဲလၢအဖုၣ်န့ၣ်, ပိာ်ထီၣ်ဝဲသးဒီသကိးလွံၢ်ဂၤန့ၣ် ပှၤလဲၤဝဲလၢတဝီဃၢၤနၤ, လဲၤဆ့ၣ်နီၤဝဲလၢ တဝီဃၢၤထံန့ၣ် တၢ်တဲဝဲအိၣ်ဒီးကျဲဖိဖဲန့ၣ်တဘိက့ၤ ကျဲတဘိန့ၣ်ဒုးနီၤ ကျဲဖိလီၤ. တမ့ၢ်လၢပှၤလ့လိၤဝဲအါအါလၢၤဘၣ်, ဒ်သိးလၢကျဲလီၢ်လံၤကန့ၣ်မး နီၣ်ထီၣ်မံထီၣ်လံ. အသုသ့ၣ်န့ၣ်လၢ မုၢ်ဟါလီၤကဒုကယီ ကဒုကယီလဲၤဆ့ၣ်နီၤလၢ အဝဲတၢ်ကပၤန့ၣ် တဲသကိးဒီးနံၤနူၤ နံၤနူၤနၤ တဲဒီးဒုးပှၤသုသ့ၣ်န့ၣ် တမ့ၢ်လၢပှၤနၢ်ဟူဝဲနီတဂၤက့ၤဘၣ်, တၢ်နးတဘူးတယံၤဒၣ်ဒၢယံၤလီၤ. ဝဲဘျီန့ၣ်တဲ တဲဒၣ်န့ၣ် နတတီဖျဲးခွါ တမံၤဂ့ၤတမံၤဂ့ၤ ပှၤ ပစးထီၣ်ကဒီးပတၢ်ရဲၣ်တၢ်ကျဲၤယၤ, ဝဲနသုခံဂၤတုၤလၢနသုအိၣ်ဒီးဖိဒီးမါ နသုထီၣ်ပှၢ်လီၤဒုး အလီၤမၢ်ပၢၢ် တထံၣ်ဟဲပၢၢ်ဒီးကီကီလီၤဒီး, ဒီးအသကိးလၢအဝဲခံဂၤတၢ်တဲအီၤဒီးခွါ စီၤကံး နလုၢ်ဒီးနတဂ့ၤခွါ, ဝဲပအိၣ်ဒီးပဒံး ပအိၣ်ဒီးပမါလီၤဒုး ပတၢ်ဂ့ၢ်တၢ်ကျိၤ ပဘ့စံယံၤလီၤသုန့ၣ် နတနၢ်ပၢၢ်နီတစဲး, အဝဲပာ်ထီၣ်တကံၤတၢၢ်မး, စီၤကံးတၢ်တဲအီၤခွါ, နထီၣ်ဒီးယုၢ်တကံၤတၢၢ် နထီၣ်တဘျဲဒံးအီၤ, တၢ်တဲအီၤခွါ တၢ်လၢတကံၤတၢၢ်န့ၣ် မတၤတဂၤတဲနၤလၢပှၤထီၣ်ဘျဲလဲၣ်, နဆိကမိၣ်ဝဲမ့ၢ်ထံၣ်, တၢ်လၢထီၣ်ကလဲာ်န့ၣ် အအီၣ်ဟီၣ်ခိၣ်ဘျဲနီတဘျီဘၣ်နၢ်ဟူဧါ, အဝဲပကဲပိာ်ခွါထီၣ်တကံၤတၢၢ်ဘျဲနီတဘျီဝဲလဲၣ်, အသုသ့ၣ်လွံၢ်ဂၤန့ၣ်တဲတၢ်ပှဲၤဒီးတၢ်နံၤတၢ်အ့န့ၣ်, ယၤခီ ယၤခီ အါတမ့ၢ်ဘၣ်နတဲအီၤခွါ, စီၤကံး နဟဲကိးအိၣ်ကိးဝဲတုၤလၢဒုးတၢ်ဂ့ၢ်တၢ်ကျိၤရ့ဒိၣ်ကဘၣ်အိၣ်ကဲ, တဲထံၣ်နီၤ ပမ့ၢ်ဃူဒီးပကဃူလီၤပသးလွံၢ်ဂၤလီၤ, တၢ်ဘၣ်မနုၤဃိလဲၣ် ပသ့ၣ်ညါလီၤပသးပဝဲလွံၢ်ဂၤလီၤ. စီၤကံးတဲအီၤပှၤခွါဧၢ, ဆူမဲာ်ညါတဂၤသီဒ်န့ၣ် သးဆိကမိၣ်ဒုးပှၤ ပကစးထီၣ်ကဒီးပတၢ်အိၣ်မူဒ်သိးလၢညါဘၣ်ဃးလၢအဝဲပဟးဟုးဟးဘျးတၢ်န့ၣ်မး, ဒီးအသကိးတဲအီၤဟ့ၣ်ခွါ တဲယီယီ တဲယီယီ လီၤတူၢ်သံဖိ တဲယီယီသု နတဲတၢ်သီဒိလၢ တဲယီယီသု ပှၤသးကနၢ်ဟူဝဲ တၢ်တဲအီၤပှၤခွါ, မ့ၢ်ကဲန့ၣ်ဒုး ဝဲတဲဝဲသီနံၤနူၤနံၤနူၤန့ၣ်, အသကိးခံန့ၣ်ခံဂၤန့ၣ်ဆိကမိၣ်ဒၣ်ယၤခီ ယၤခီ အါ တၢ်တဲအီၤပှၤခွါဧၢ, ဘၣ်လိာ်ညါဒၣ်, စီၤကံးတဲအီၤ လိာ်ညါခွါ, တလိာ်ညါယတီၢ်ပရံနသုယဲ, လိာ်ညါဝဲသု ပဆဲးသွံၣ်အီၣ်ညၣ် မ့ၢ်ဘၣ်မုာ်ဘၣ်ခုၣ်ဒ်သိး မ့ၢ်ဘၣ်ခုၣ်ဘၣ်ခုၣ်ဒ်သိးဒီး, ဒီးအတကိးခွါဖဲန့ၣ်ခံဂၤတဲအီၤ ဒီးခွါ, ပအိၣ်ဒီးသကိးလွံၢ်ဂၤလဲၣ်နၤ မ့မ့ၢ်လၢပဝဲခံဂၤပဘၣ်မုာ်ဘၣ်ခုၣ်လံဒီး ပထီၣ်တကံၤတၢၢ်မၤမၤဒၣ် လၢသုခံဂၤသုတထီၣ်ဘၣ်တကံၤတၢၢ်ဒံး, ဒီးစီၤကံးအသကိးလၢအဝဲအိၣ်တ့ၢ်ပှၤသဘျ့မ့ၢ်တဂၤဒီးတဲအီၤဒီးခွါ, နတဲဒၣ်ခီပညီ နထီၣ်တကံၤတၢၢ်ဝံၤလီၤဒုး နမ့ၢ်ကလဲၤထီၣ်ဒုးနလီၤယါန့ၣ် ထံ လဲၤထီၣ်လၢလီၤမုၢ်လၢၤဝဲလဲၣ်, ကျံၣ်ကျီလီၤကအိၣ်လၢာ်လံဒီး အသကိးဒဲခိၣ်သးဟံးကျးခွါ နဟးတဲလၢဒၣ်ဒ်န့ၣ်တဂ့ၤ, နကစၢ်ဃုထီၣ်သု, တဝီပူၤတကံၤတၢၢ်အိၣ်ဒီဒူၣ်ဒီး, နတဲယၤတဲလီၤသးန့ၣ် အတကိးန့ၣ်ခံဂၤတဲအီၤပှၤခွါသ့ၣ်ညါနၤ, အအံၤဒီး မ့ၢ်ဘၣ်ဖျီၣ်ဒီးဖျီၣ်စါကွၢ်သု, တၢ်မ့ၢ်သးဒုး ပှၤသးဒုးတဘျီညါဒုးသးဆိကမိၣ်ဒုး မ့ၢ်မၤဒုးဘၣ်မၤဘံၣ်ဘံၣ်ဘၢဘၢဘၣ်ကးဘၢမဲာ်သးနၤဧၢ နီၢ်တကးဘၢမဲာ်သးဘၣ်ဒုး ပှၤ စ့ပံးဘၣ်နၤ, တဘျီန့ၣ်ဒီးပှၤတဲလီၤဝဲသးယၤခီယၤခီဒီး ဆူမဲာ်ညါတသီခံသီဒုး မ့ၢ်ဘၣ်လဲၤလၢတဝီတဖျၢၣ်န့ၣ်ဒုးလဲၤလီၤ, လဲၤမ့ၢ်ဝံၤဒုးကလဲၤဆါကလဲၤမၤန့ၢ်ပှၤကျီၢ်ပှၤပနၢ်ယါန့ၣ်သု သုသ့ၣ်န့ၣ်တဲကူၣ်လီၤသးယါန့ၣ် တဘျီန့ၣ်ဒီး အသကိးဝဲခံဂၤန့ၣ်က့ၤလၢအဟံၣ်နၤ, ဝဲတဲလီၤဝဲသးလၢတၢ်ဆၢကတီၢ်တၢ်နံၤပှဲၤန့ၣ်သီပှဲၤန့ၣ်ကလဲၤန့ၣ်, တဝီတဖျၢၣ်န့ၣ် တၢ်တဲဝဲတမ့ၢ်လၢဒ့ကၢယံၤဘၣ်နီၤ, မ့ၢ်လၢစီၤကံးဒီးအသကိးအိၣ်တ့ၢ်သဘျ့တဂၤန့ၣ်, ဟဲက့ၤဝဲလၢအဒဲန့ၣ်, ဟဲက့ၤဝဲလၢအဒဲဒီး နီၢ်လၢအတီၤအဒၢးန့ၣ်ဒီး အိၣ်ဝဲန့ၣ်တသီခံသီသၢသီတဘျီပှဲၤထီၣ်န့ၣ် တၢ်တဂီၤန့ၣ်န့ၣ် အိၣ်လၢန့ၣ်ဒုးတဲဒ်သိးလၢအမါသ့ၣ်တဲဝဲဝံၤလံ တဲဝဲလၢ ခးဃုဖံးတၢ်မၤတၢ် မ့ၢ်ကမၤလၢလၢန့ၣ်သု ဒီးအမါတတဲပိာ်တဲအီၤက့ၤဘၣ် မါခံန့ၣ်ခံဂၤန့ၣ် ပှၤသူၣ်ဂ့ၤသးဂ့ၤက့ၤလီၤ. တဘျီန့ၣ်ဒီး စီၤကံးဒီးအသကိးသၢဂၤန့ၣ် သုသ့ၣ်ဒီသကိးလွံၢ်ဂၤန့ၣ်သု တမၤလၢကျိလၢဝါဘၣ် မၤလၢထၢၣ်ဖိမီၣ်ဖိလီၤတဲဝဲ ဝံထီၣ်ဝဲဒီးထၢၣ်ဖးဘီၣ်ဂၤဖျၢၣ်ဂၤဖျၢၣ်ဒီး အသုသ့ၣ်န့ၣ်ထွဲထီၣ်ဝဲလၢတဝီဃၢၤန့ၣ်လီၤ. အဃိန့ၣ်ကဲနီၤဒီပုၢ်ဒီဝဲၢ်သ့ၣ် ပှၤဒိကနၣ်တၢ်ဖိသ့ၣ်တဖၣ် စီၤခ့ စီၤခ့နီၤ စီၤခ့ၣ်ဒုးအခုၣ်လွံၢ်ခိၣ်တခိၣ်ဒုးကတၢၢ်ဝဲဒၣ်ဖဲလီၤ. အဃိန့ၣ် တၢ်ကူလွံၢ်ကိးတကိးဒုး ပှၤတဒုးတထိတခးတထဲန့ၣ်ညါဘၣ်. မ့ၢ်မုာ်အတမုာ်အဒုးတဲလီၤတံၢ်တသ့ဘၣ်, တၢ်မဲာ်သးတၢ်လၢပူဒုးဒီး ဒ်ပန့ၢ်ပတဲပဆှၢန့ၢ်ပှၤအသိးဒုး ပကဘၣ်တဲအီၤတဆီတဆီန့ၣ်လီၤ. ပကတဲပကၠီၤဒ်သိးဒီး အဝဲ ပှၤယံာ်တပာ် TV ယါန့ၣ်ဒုး ပမၤတသ့ယဘၣ်, ပှၤတဲယါန့ၣ်ဘၣ်တဲတဆီတဆီယါန့ၣ်လီၤ. မုာ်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 ဒုးသ့ၣ်ညါဘၣ်. အဃိန့ၣ်ဒီး ပှၤလၢကနၣ်မ့ၢ်မုာ်တရၢဒီးကနၣ်မုာ်, ကနၣ်မ့ၢ်တမုာ်တရၢဒီးမၤဘၣ်ဘၣ်နီၤ, ကနၣ်မ့ၢ်တမုာ်ဘၣ်ဆၣ်သနာ်က့ဒီး အဝဲဟ့ၣ်လီၤလၢခီၣ်မုၢ်ကျၢၤသ့သ့နီၤ, မ့ၢ်ဘၣ်သးလၢကနၣ်မုာ်ဒီးဟ့ၣ်လီၤလၢစုမုၢ်ကျၢၤ, ဟ့ၣ်လီၤလၢစုမုၢ်ကျၢၤခီၣ်မုၢ်ကျၢၤသ့သ့လီၤ, အဝဲန့ၣ်ကွၢ်လၢသုလီၤနီၤ. အဃိန့ၣ်ဒီးတမံၤဂ့ၤတမံၤဂ့ၤ ဒီပုၢ်ဒီဝဲၢ်ပှၤဒိကနၣ်တၢ်ဖိသ့ၣ်တဖၣ် န့ၣ်လၢတၢ်တကတီၢ်ညါဒုး ပတၢ်ဆၢကတီၢ်ဒုးမ့ၢ်ဒၣ်ပှဲၤလီၤ. ဒီးယတဲန့ၣ်သုပူဖိမ့ၢ်လီၤတီၤလီၤတဲာ်လီၤဖျဲးလီၤ ဟိကမိၣ်ကမၣ်တလၢကၠီပှၤမ့ၢ်အိၣ်ဒီးဝံသးစူၤ, အဝဲအ so sorry လီၤ, ဝံသးစူၤသုလၢသးဒီဖျၢၣ်ညါ ယစံးဘျုးအီၤပှၤကနၣ်တၢ်ဖိကိးဒံကိးဂၤဒဲး လၢကနၣ်ဘၣ်တၢ်တဲဒီးဟ့ၣ်ဂံၢ်ဘါမၤနသုကမၤန့ၢ်အီၤကဲပူၤဒုၣ်ပူၤဒါ ဒီးဒံၣ်ဒီးဖိဒီးဖိဒီးလံၤဒီးတမူတကိးပုၢ်ဒ့ကၢ်လံ ခဲလၢာ်ခဲဆ့ ဘၣ်မုာ်သးဖှံကိးဂၤဒဲး, တမ့ၢ်ဘၣ်ဃးလၢစီၤဖျိယၤမုၣ်, စီၤဖျိယၤမုၣ်ဒုး ပကခိးဝဲလၢ ခဲမုၢ်ဆ့ၣ်ဟဲခီမးနီၤ, မ့ၢ်အဃိန့ၣ်ဒီး ယဆိကမိၣ်ယကမၤကတၢၢ်လၢစီၤက့ၣ်တဖျၢၣ်, စီၤက့ၣ်ဒုးအိၣ်တီၢ်ဒံး အဝဲသၢကူးလွံၢ်ကူး လွံၢ်ကူးဒံးနီၤ, အိၣ်တီၢ်ဒံးလွံၢ်ကူးဒံး လွံၢ်ကူးယဲၢ်ကူး တၢ်ကူးတအါက့ဘၣ် အဝဲအိၣ်နွံကူးဃိးကူးလီၤ ယကနၣ်န့ၣ် အဃိန့ၣ်ဒီး တမံၤဂ့ၤတမံၤဂ့ၤ ခဲမုၢ်ဆ့ၣ်ဒုး ပကပျၢ်လၢစီၤပီယၤမုၣ်လီၤ. ယပာ်လီၤသးဒ်ယကဟဲက့ၤကတဲကဒါလၢပျၢၤဒ်လၢညါအသိးလီၤ ပှၤမၤတပ့ၢ်ဘၣ်မၤဟးတီၢ်အပှၤဃးဃံယလီၤနၤဧၢနီၤ, ဝါ ဘူးကဲဒီးဟဲဒံးခဲဟီဒီး ခိၣ်နူာ်လီၤတယူၤလၢာ်ကၠီဒီး အဃိန့ၣ်ဒီး တမံၤဂ့ၤတမံၤဂ့ၤ ဒီးစံးဘျုးဘၣ်နသုကိးဂၤဒဲးနီၤ, နသုကအိၣ်မုာ်အိၣ်ခုၣ်ဘၣ်မုာ်သးဖှံ အဝဲန့ၣ်မ့ၢ် စီၤ Karen Story အတၢ်ဆၢဂ့ၤဆၢဝါဘၣ်နသုကိးဒံနီၢ်ဂၤဒဲးလီၤ. ယွၤဆိၣ်ဂ့ၤနသုနီၤ, တၢ်ဘျုးလီၤနီၤ.